Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, ဒီးတကတီၢ်အံၤန့ၣ် ယဟဲက့ၤန့ၣ် ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖါကီၢ်ဝါ အကူာ်န့ၣ် ခံကူာ်တကူာ်, တၢ်မၤသးတတၢဖဲမဟါတကူာ်န့ၣ်နီၤ, အဃိဒီးဘၣ်သးဃ့သကွံကညးဘၣ်ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲး, ဆိကမိၣ်သးလၢတဲပူန့ၣ်ဒီး နတဘၣ်သးမၤလၢၤလၢ တၢ်ကတိၤလၢအဆူၣ်လၢအလီၤရၢၢ်လီၤစၢၤဘၣ် ဘၣ်ဆၣ်သနာ်က့န့ၣ် ပှၤအဝဲထီၣ်ဖျဲးပူၤတဖျၢၣ်, အဃိန့ၣ်ဒီး ဝံသးစူၤလီၤ, အဝဲတၢ်ပတဲတၢ်ကတိၤအါဖျၢၣ်အကျါဒီး တလံာ်တပျၢ်ဟဲထီၣ်အိၣ်, ပှၤသးပှၢ်တဲဝဲက့ၢ်တဂ့ၤသူဒံးတပၢၢ်, ဂီၤတဂ့ၤသူဒံးတပၢၢ် တဲဝဲဒၣ်, ထူလၢလၢၢ်ထူတန့ၢ်လၢၤ, ထူလၢမဲာ်ထူတန့ၢ်လၢၤ, ထူထူမ့ၢ်တုၤယီၢ်ဒ့ပျၢၤ, ကၠီက့ၢ်ကၠီဂီၤတအိၣ်လၢၤ, အဃိန့ၣ်ဒီး ဃ့သကွံကညးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး, တမ့ၢ်လၢဘၣ်သးတဲဒ်တမ့ၢ်ဘၣ် နီၢ်ထးခိၣ်ကၠီ, အဃိန့ၣ်ဒီးကဲထီၣ်သးကန့ၣ်လီၤ. ဒီးပတမၤယံာ်မၤနီၢ်ပသးလၢၤဘၣ်, ပကလဲၤညီလၢမိၤဆိဖါကီၢ်ဝါ အကူာ်ခံကူာ်တကူာ်န့ၣ်လီၤ. ပှၤနၢ်တဘျီန့ၣ် တၢ်တဲဝဲဖါကီၢ်ဝါန့ၣ် ဟဲက့ၤအိၣ်ဝဲလၢအဟံၣ်အဃီန့ၣ် နၢ်တနံၤဝံၤတနံၤ တသီဝံၤတသီနၤ, အတၢ်တဲဝဲတၢ်လၢမိၤဆိဖါကီၢ်ဝါန့ၣ်န့ၣ် ကဲပှၤကညီတဂၤလၢပှၤခုဖံးခုမၤနၤဧၢ, မုၢ်ဆါခီန့ၣ် အတၢ်ဖံးတၢ်မၤတၢ်လဲၤတၢ်က့ၤမ့ၢ်တအိၣ်ဘၣ်န့ၣ် ဖါပျဲၢ်န့ၣ် ဟးဆှၣ်ဝဲအဒၢးခိၣ်ဒၢးဃၢၤန့ၣ် မ့ၢ်လဲၤကျီပာ်န့ၢ်ဝဲသ့ၣ်မုၢ်ဒီးအဒၢးဖးလၢ်န့ၣ် သ့ၣ်မုၢ်န့ၣ်အိၣ်ညါမးတကဆူးတကဆူး, ဒီးတၢ်အဟံၣ်ထူၣ်န့ၣ်ခီၣ်ဒ့ဖးထီပၠီ ပှၤဒိးပာ်ဝဲသ့ၣ်မုၢ်ဒ့ဒုးဖးန့ၣ်, ဒီးကျီပာ်န့ၢ်ဝဲတကွံဒုးသ့ၣ်, ပှၤအဲၣ်ထိၣ်ဖိဆီဖိထိၣ်ဖိထီဖိဂ့ၤမးနၤဧၢ တၢ်လၢပှၤတဂၤန့ၣ်, အနၤဟဲက့ၤအိၣ်ဝဲတၢ်န့ၣ် အနံၤအါသီအါနွံအါလါအါတဘျီန့ၣ် ဘၣ်တနံၤတခီန့ၣ် ဖါပျဲၢ်န့ၣ်ဆ့ၣ်နီၤဆိကမိၣ်ကဒီးတၢ်လံ တၢ်လၢဖါကီၢ်ဝါန့ၣ် တချုးလၢမၤတၢ်တမံၤမံၤ, တချုးလၢလွဲၤတၢ်တပူၤပူၤဘၣ်န့ၣ် အလၢအဝဲဆိကမိၣ်ပာ်ဝဲ, အဝဲဆိကမိၣ်ထီၣ်ဝဲပှၤနၢ်တၢ်တကတီၢ်ညါဒုး နၢ်မူခိၣ်ကလံၤသီၣ်ဂီၤဂ့ၤ ဘၣ်ကဒီးကတီၢ်လံမ့ၢ် လၢလါထီၣ်အံၤန့ၣ်, အဃိန့ၣ်ဒုး ယကဘၣ်လဲၤဃုအီၣ်ဃးအီၤဒီးတၢ်လၢ ခူဒိၣ်ပှၢ်ယီၤပူၤလီၤ. ယကဘၣ်လဲၤဃုအီၣ်ဃးအီၤဒီးတၢ်တထံၣ်ဒုး မ့ၢ်ပှၢ်တဘ့ၣ်န့ၣ် ယကဘၣ်လွဲၤကဒီးတဘျီဟီနၤ, ဖါပျဲၢ်ဆိကမိၣ်တယၤခီယၤခီ, တမၤဃုာ်လၢညီဘၣ် ပှၢ်တဘ့ၣ်န့ၣ်, ဒီးတၢ်အၢတၢ်သီအိၣ်ဒီးအိၣ်ဒၣ်ဝဲဒ်လုၢ်ကျီၢ် တၢ်မ့ၢ်သးဒီးမံၤမ့ၢ်ဟူထီၣ်သါလီၤလၢမွၤဒၢးတၢ်ဒုးအါဘၣ်လွဲၤ, အဝဲဒီးပာ်လီၤသးကလွဲၤဝဲလၢတၢ်လီၢ်အဂၤတကွဲး, ကတဲာ်ကတီၤထီၣ်ဝဲလိာ်ချံ, ကတဲာ်ကတီၤထီၣ်ဝဲဘျါအ့ၣ်, တၢ်တကတီၢ်ဒုးပှၤမၤဝဲဘျါအ့ၣ်န့ၣ် မၤသးတၢ်အါဖုတစဲးဖိနၤ နကတီၤထီၣ်ဝဲဘျါအ့ၣ်, ကတီၤထီၣ်ဝဲထၢၣ်ဖိမိၢ်ဖိတၢ်ဖိတၢ်လံၤန့ၣ် ဖါပျဲၢ်မၤဒီးတၢ်အူတၢ်ပီတဘ့ၣ်နၤဧၢ, ပှၤဆှံလီၤဝဲလၢထၢၣ်ဖိကယဲၢ် မ့ၢ်တၢ်ဖိတၢ်လံၤလၢလိၣ်ဘၣ်ဝဲန့ၣ် နကတဲာ်ကတီၤဒီးဝံၤန့ၣ်, မုၢ်ဘၣ်လီၤနၤ အဝဲလွဲၤကဒီးလၢ ပှၤဟံၣ်ဖိဃီဖိ လၢမုၢ်ဂၤဖါတံၢ်ဒီးန့ၣ် လဲၤကိးလီၤဒုး အၢ မုၢ်ဂၤ, အၢ ဖါတံၢ်, မတၤတဂၤလီၤ, အါ တၢ်တဲအီၤပှၤလ့ၣ်ဖိဒိၣ်ဖါကီၢ်ဝါ, လ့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  ဖိဒိၣ်ဖိဒိၣ် ဟဲထီၣ်လၢဒၢးပူၤလ့ထံၣ်, ပှၤ မုၢ်ဂၤဖါတံၢ်ဖဲန့ၣ်ကိးနၤဝဲလွဲၤထီၣ်န့ၣ်, ပှၤဆ့ၣ်နီၤတဲသကိးတၢ် တၢ်တဲအီၤမုၢ်ဂၤဖါတံၢ်ဧၢ, အဃိန့ၣ်ဒုးယဆိကမိၣ်အံၤဒုး ယဟဲက့ၤအိၣ်ဘှံးအိၣ်သါလၢဟံၣ်ဃီဒုး ထီၣ်ဘးတၢ်တဘျုးလါနွံလံအံၤဒီး တၢ်ဆၢကတီၢ်ဘၣ်လီၤလံ, ယကလဲၤဃုအီၣ်ဃးအီၤဒီးကဒီးနၢ်တပဲာ်ကလီၤမၢ်ခံသီအသၢသီအလွံၢ်သီဒုးတဲလီၤတံၢ်တသ့ဘၣ်, တၢ်တဲအီၤမုၢ်ဂၤဖါတံၢ် အဃိန့ၣ်ဒီး မၢအီၤသုဒုးအါတိၢ်အါနၢ်သုက့ၤ, ယထိၣ်ဖိဆီဖိဒုးဒီး ယအးလီၤလၢသုစုပူၤလီၤ, တၢ်တဲအီၤမုၢ်ဂၤဖါတံၢ်သ့ၣ်ဒီးနီၤ, ဒီးသုဘုၣ်ထိၣ်ဖီၣ်ဆီန့ၢ်ယၤအံၤန့ၣ်နီၤ, မ့ၢ်ကွၢ်လၢမ့ၢ်ဘၣ်သးအီၣ် မ့ၢ်ဂ့ၤအီၣ်ဂ့ၤအီန့ၣ် မ့ၢ်အမိၢ်အဖးသုမ့ၢ်ဘၣ်သးအီၣ်န့ၣ်, ဖီၣ်အီၣ်လီၤ တဘၣ်တၢ်နီတမံၤဘၣ်, တၢ်ဒီတၢ်လၣ်လၢယဒၢးလီၢ်ခံန့ၣ် သုမ့ၢ်ဘၣ်သးအီၣ် မိၢ်ဂ့ၤသူမိၢ်ဂ့ၤသး ဒီးတၢ်ဒီသူဒီလၣ်န့ၣ် ဒဲးအီၤဃီ အထွါတအိၣ်ဘၣ်. အဃိန့ၣ် ပာ်ဒံးသုကစၢ်ဟံၣ်ကစၢ်ဃီန့ၣ် ယဲဒီးယပာ်သုဒံးမိၢ်ဒံးပၢ်လီၤ. ပှၤတဂၤန့ၣ် ကစၢ်န့ၣ် အမိၢ်အပၢ်တအိၣ်လၢၤဘၣ်. မ့ၢ်ဒၣ်ပှၤတဂၤပှၤလီၤ ပှၤကၠီပှၢ်က့ၤလီၤ တၢ်လၢမိၤဆိဖါကီၢ်ဝါန့ၣ် တဘျီန့ၣ် တဲလီၤသးဘၣ်နးဘၣ်နး တၢ်တဲအီၤသ့ၣ်ညါဖိဒိၣ်န့ၣ်ခါဒီး မ့ၢ်အိၣ်ဒံးနတၢ်တဲသိးဒီးဂ့ၤဝဲဒီး မုၢ်ဂၤဖါတံၢ်ကကွၢ်ထွဲလၢနဟံၣ်နဃီ, တၢ်တဲအီၤဒီးဖိဒိၣ်, နလဲၤဃုအီၣ်ဃုအီဒီးတၢ်တဘျီညါဒုး နမ့ၢ်န့ၢ်အီၤတၢ်ဖံးတၢ်ညၣ်ဒုး သးပ့ၤနီၣ်မုၢ်ဂၤဖါတံၢ်တဂ့ၤအီၤ အတၢ်ဟ့ၣ်လီၤဘုဘ့ၣ်ဟုသးဖဲန့ၣ်က့ၤက့ၤကၠီဖိဒိၣ်, တၢ်တခါအံၤန့ၣ်က့ၤကၠီ နဲဒၣ်အံၤ နမ့ၢ်ဟးလၢခူပူၤပှၢ်ပူၤန့ၣ် အါလၢနတဟဲက့ၤခီလီၤနီတဘျီဘၣ်နၤ, တဘျီန့ၣ် အဝဲန့ၢ်ထီၣ်ဝဲတၢ်ဟုဘ့ၣ်ဟုသးလၢ မုၢ်ဂၤဖါတံၢ်ဖဲန့ၣ်ခံဂၤန့ၣ်, အတၢ်ဒီးအီၤဒုးပှၤ မ့ၢ်အီၣ်ဝဲဒုးတၢ်တဂၤပှၤကန့ၣ်ဒုး အီၣ်ဝဲကတူၢ်တဘျုးလၢနွံညါ, အီၣ်ဖးန့ၣ်အီၣ်တၢ်ဖးန့ၢ်ယလီၤနၤဧၢ, ဒီးတဘျီန့ၣ် အဝဲက့ၤဝဲလၢအဟံၣ်အဃီန့ၣ်, က့ၤဝဲတုၤလၢအဟံၣ်အဃီန့ၣ် အဖးပျဲၢ်တိၢ်လီၤဝဲဟုသးဖဲန့ၣ်ဒုး, ဘၣ်ညါမးတဝံဖိညါက့ၤနၤဧၢ, တဘျီန့ၣ်တၢ်အိၣ်ဝဲတုၤလၢမုၢ်ခံလီၤတူာ်, ဒီးတုၤလၢမုၢ်ခံလီၤတူာ်န့ၣ်, မုၢ်ဘၣ်မံမုၢ်ဘၣ်ဂဲၤတဘျီန့ၣ် အဝဲမံဝဲနၤ မံမံမံတုၤလၢမုၢ်ဝါထီၣ်တဘျီန့ၣ်, ဖးပျဲၢ်အီၣ်မ့ၤအီထံဘိၣ်ထီၣ်ဝဲဒီးတၢ်တိာ်တၢ်ဂံၢ်ဃဲဃဲဖှံလီၤနံၤထိၣ်ဖိဆီဖိဆၣ်ပှၤတဂၤန့ၣ် အဝဲမ့ၢ်လွဲၤတၢ်က့ၤတၢ်န့ၣ်န့ၣ်, လွဲၤဝဲလၢဆီဖါအိၣ်အိၣ်သၢဝီတဝီ လၢထံၣ်လီၤခီၣ်ထံးလီၤ, တကရီတၢ်ဘၣ်ပှၤန့ၣ်, အဝဲန့ၣ်ဘုၣ်လီၤထိၣ်ဆၣ်ဆီဆၣ်ဝံၤမး အဝဲလွဲၤတၢ်, တချုးလၢလဲၤဒီးလဲၤတဲကျၢၤဝဲမုၢ်ဂၤဖါတံၢ်န့ၣ်, တၢ်တဲအီၤလၢတဘၣ်တၢ်နီတမံၤဘၣ်. က့ၤဝဲတုၤလၢဒီးဝံထီၣ်ဝဲကျိဖိဝၣ်ဖိ ဘိၣ်ထီၣ်ဝဲမ့ၤပှၢ်သံဖဲန့ၣ်တဘိၣ်န့ၣ်, မ့ၤတဘိၣ်န့ၣ် ဘိၣ်ဝဲမ့ၤခီလီၤလီၤတဘိၣ်လီၤ. နဒွးဝဲကလဲၤအီၣ်ပယီၤတၢ်လၢပှၢ်ပူၤန့ၣ်, တဘျီန့ၣ်ဝံထီၣ်ဝဲကျိလၢအချၢဃံန့ၣ် တကျိး, ကၠီၣ်ဝဲလၢအစုလ့ဒိတကျိး, ခံကျိးနၤဧၢ, အဝဲမ့ၢ်ဟးလၢပှၢ်ပူၤန့ၣ် ကျိန့ၣ်ခံကျိးန့ၣ် မၤဝဲမးမးလီၤ. တဘျီန့ၣ်ဖးပျဲၢ်လွဲၤ လဲၤထီၣ်ဝဲဒီးချၢဃံကစၢၢ်တၢ်လူၤပျိၢ်ခိၣ်န့ၣ် လွဲၤလွဲၤလွဲၤတုၤလၢကစၢၢ်လူၤပျိၢ်ခိၣ်န့ၣ် ဖးပျဲၢ်ဆ့ၣ်နီၤဘှံးအီၣ်သးအီထံဖိနိဖိဃဲဃဲနၤ ကွၢ်တၢ်ယၤခီယၤခီ, ဒီးကလံၤန့ၣ်ဟဲအူမုာ်ဘၣ်, ဝါ, နလၢညါတဘျီဒီး, လဲၤဟးလၢစုစ့ၣ်တကပၤတဘျီညါ ဘၣ်လဲၤလၢစုထွဲတကပၤဧဲ ကွၢ်ဝဲပှၢ်လၢစုထွဲတကပၤဒုး ပှၢ်ဒုးအိၣ်ဒီဒူၣ်, ဝးဝးလီၤ. အဃိန့ၣ်ဒုး ကစၢ်ဆိကမိၣ်ဝဲကလဲၤဟးလၢတၢ်တြီၢ်ပူၤတဘျီဖိဧဲ, အဝဲထီၣ်ဝဲပိာ်ဝဲတၢ်ပျိၢ်ခိၣ်န့ၣ်, လဲၤပိာ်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 တုၤလၢတၢ်ပျိၢ်ကတၢၢ်လီၤ ကွၢ်ထီၣ်ဝဲအကစၢၢ်ဖးသူဖဲတဖျၢၣ်ဒုး, တဟဲဃုအီၣ်ဃုအီတၢ်ဘၣ်ဖးယံာ်လံနၤဧၢ ကစၢၢ်တဖျၢၣ်န့ၣ်တဘျုးလၢအနံၣ်လံ. အဃိန့ၣ်ဒုး လဲၤဟးတဘျီဖိဧဲ, တလဲၤဟးဘၣ်ဒုးစ့တပ့ၢ်ဘၣ်. အဂၤတမံၤဒီးလၢပျိၢ်ခိၣ်လၢန့ၣ်တဖၣ်န့ၣ်, ယတလဲၤတုၤနီတဘျီက့ၤဘၣ်. ယလဲၤဝဲဒၣ်ဖဲကစၢၢ်တဖျၢၣ်အံၤန့ၣ် အကပိာ်အကပၤလီၤ. လဲၤဝဲထီၣ်ညီလၢပျိၢ်ခိၣ်လၢဘၣ်ခီတကပၤဒံး, လဲၤမံခံသီသၢသီဂ့ၤတၢ်ဂ့ၢ်ကီတအိၣ်ဘၣ်. တဘျီန့ၣ်အဝဲလဲၤဝဲနၤ, ပှၤန့ၣ်အဝဲလဲၤ လဲၤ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 န့ၣ် ပှၤတုၤလၢကစၢၢ်ဖးဒိၣ်တဖျၢၣ်န့ၣ်ခီၣ်ထံးလီၤန့ၣ်, နမံတ့ၢ်ဖဲန့ၣ်တနၤ, မံတ့ၢ်ဖဲန့ၣ်တနၤန့ၣ်, ပှၤလဲၤန့ၣ် တၢ်တဲဝဲလဲၤပိာ်လီၤဝဲတၢ်တြီၤန့ၣ် အနကွၢ်ဂ့ၤ လီၤတုၤလၢတၢ်တြီၤပူၤန့ၣ် တအိၣ်ဒီးထံဖိကျိဖဲန့ၣ်တဘိန့ၣ် မ့ၢ်မၤအီၣ်မၤအီပှၤ တဲတသ့လၢၤဘၣ်. နလဲၤဖီၣ်န့ၢ်ဝဲဆွဲၣ်ဖိသဒီၣ်ဖိန့ၣ် တိၢ်ဝဲတၢ်တိၢ်တၢ်ဂံၢ်န့ၣ် အီၣ်ဘၣ်ဝဲလၢအဘဲက့ၤလီၤ. ဒီးမံတ့ၢ်ဖဲန့ၣ်တသီ, တုၤလၢမုၢ်ဂီၤတဘျီန့ၣ်, ဖးပျဲၢ်ထီၣ်ဝဲတၢ်လူၤပျိၢ်ခိၣ်န့ၣ်, ထီၣ်ဝဲကစၢၢ်န့ၣ် ထီၣ်ထီၣ်ထီၣ်ဝဲကစၢၢ်န့ၣ် ပှၤတၢ်ဘၣ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ကျဲတုၤလၢတၢ်ပျိၢ်ခိၣ်တဘျီန့ၣ်, တၢ်ဆှၢတၢ်ယၤခီယၤခီန့ၣ်, ဖးပျဲၢ်ကွၢ်ဝဲကစၢၢ်လ့ၣ်တပၤဒီး နတၢ်သ့ၣ်ဒိၣ်ကျိၤသွါသ့ၣ်ဒိၣ်ဝၣ်ထီလီၤကဟုလီၤကညီနၤ အဝဲကွၢ်ဝဲယၤခီယၤခီပှၤ, တၢ်လီၤလ့ၣ်တရၢဒုး နဘၣ်ဒီးပှၤတဟဲဃုအီၣ်ဃုအီတၢ်ကြီကြီဘၣ်နၤ, အဝဲပိာ်ဝဲတၢ်လူၤပျိၢ်ခိၣ်န့ၣ်, အဝဲလဲၤ လဲၤလဲၤလဲၤလၢကျဲခါန့ၣ်ဆိကမိၣ်ဝဲ, တၢ်လီၢ်ဝဲဒုး ယမ့ၢ်ဟဲညီဖြး ဖြးဖြးဖြးဒုး ယမ့ၢ်လဲၤသုးက့ၤသုးဒုးလဲၤတုၤ, ယဟဲလၢကျဲခါဒီး တၢ်ဟဲဃုအီၣ်ခးအီၣ်ဒီးထိၣ်ဖိလံၣ်ဖိ, ဟဲကွၢ်ကီဒီးစူၣ်ခ့ယဲၢ်ဒုး ကဘှၢဝဲသ့ ပှၤတဂၤန့ၣ်ဟးဖျဲၣ်က့ၤတၢ်တဲဝဲ, ဒီးအဝဲလဲၤဖဲန့ၣ်တဂီၤမုၢ်ထူန့ၣ်, ပှၤခီဝဲတုၤလၢတၢ်ပျိၢ်ဖးသူဘၣ်ခီတၢ်ပျိၢ်န့ၣ် ကွၢ်ကၠိဝဲန့ၣ် ပှၢ်ဖးဒိၣ်ဖျါထီၣ်ဖဲန့ၣ်တဘ့ၣ်နၤဧၢ, နအါ ပှၢ်တဘ့ၣ်န့ၣ်ဒုး ဆၣ်ဖိကီၢ်ဖိကအိၣ်န့ၣ်, တဘျီန့ၣ် အဝဲအိၣ်ဘှံးအိၣ်သါ တၢ်မၤအီၣ်မၤအီဝဲမ့ၢ်ဖဲန့ၣ်တဘ့ၣ်အဖိ တၢ်နကနၣ်န့ၣ် အဝဲလဲၤကဒီးဆူညါန့ၣ် လဲၤလဲၤလဲၤတၢ်တချုးလၢ ယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ်ဒံးဘၣ်န့ၣ်, ဖးပျဲၢ်တီၣ်ထီၣ်ဝဲမ့ၢ်ခိၣ်ထံခိၣ်နၤဧၢ, နဃ့ဝဲတၢ်ခွဲးတၢ်ယာ်လၢကီၢ်ကစၢ်န့ၣ်, ရူးထီၣ်ဝဲတၢ်အူတၢ်ပီနံၤနူၤနံၤနူၤ ထုကဖၣ်သးကမဲာ်တၢ်တၢ် ထံကစၢ်ကီၢ်ကစၢ်ဧၢ, အအံၤဖံဖးဒိၣ်ဖုဖးဒိၣ် တၢ်ဂ့ၤတၢ်ဝါ နီၢ်သ့ၣ်ကစၢ်ဝါကစၢ်, ဟီၣ်ခိၣ်ကပံာ်ကစၢ်ဖဲအံၤန့ၣ် ဒုးယကဟဲဃုအီၣ်ဃုအီတၢ်လၢသုတၢ်လီၢ်တၢ်ကျဲဒုး နတမ့ၢ်လၢဟဲသီဘၣ်, ဟဲဂ့ၤဟဲဝါလီၤ တမ့ၢ်လၢဟဲဃုဒုၣ်ဃုဒါက့ၤဘၣ်. အဃိဒီးယကဟဲန့ၢ်အီၤဆၣ်ဖိကီၢ်ဖိတမ့ၢ်အါဒုဘၣ်ခံဒုလီၤ. တခါတဒု မ့ၢ်န့ၢ်ထီၣ်တံၢ်ဒီးထီၣ်တံၢ်တဒု, တၢ်ဃီဒီးတၢ်ဃီတဒု, ခံဒုလီၤ. အဃိန့ၣ်ဒီး ထုကဖၣ်သးကမဲထီၣ်ဝဲတၢ်ဝံၤန့ၣ် အဝဲဆီလီၤဖဲန့ၣ်ဃဲ ဘျီန့ၣ်ကွၢ်ဝဲတၢ်ယၤခီယၤခီ, အကလံၤန့ၣ်ဟဲအူဘၣ်ကသု, ကသုတဘျီန့ၣ် အဝဲလဲၤလီၤဝဲနၤ, လဲၤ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 ယီၢ်လီၤဝဲပှၢ်ဖဲန့ၣ်တဘ့ၣ်နၤပူၤန့ၣ်, ဆၣ်ဖိကီၢ်ဖိတတဲတသ့လၢၤဘၣ်. လံာ်လူၢ်နိဃဲထိၣ်ဂံၢ်ဆီမံၤယုၢ်ဖိဃဲဖိ ပှၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီၢ်ကယူၤတရ့ကယူၤပှၢ်ဘီသူဘီနၢၤအစံာ်ဝ့ၤဝီၤနကွၢ်ဘူၣ်ဝဲလဲၣ်, ဆၣ်ဖိကီၢ်ဖိပပီဖိလီၤ. နဘၣ်ဆၣ်သနာ်က့န့ၣ်န့ၣ်, ဒ်သိးလၢတၢ်မံၤလၢ်လၢ်အဒိၣ်အဒိၣ်ဖးမံၤဒီး, နတၢ်ဖျဲၣ်ဆှါ, ဖးပျဲၣ်ကခးဝဲဒီးတၢ်တအါတိတအါယၤဘၣ်နၤ အဝဲလဲၤလဲၤတၢ်ဖဲန့ၣ်, တိဝဲလၢတၢ်လီၢ်လီၤပၢၤတတီၤနၤ မၤသးသ့ၣ်စှၤဝးစှၤတက့ၢ်, ဒီးတၢ်လီၢ်လီၤပၢၤတတီၤန့ၣ် ကဲဝဲတၢ်စံၣ်ကၠီၣ်စံၣ်ကၠီၣ်, ဖးပျဲၣ်ကွၢ်တၢ်ယၤခီယၤခီ နတၢ်မံၤဝဲ, ဂၤလၢမီပူၤလဲၣ်. ဘၣ်ဆၣ်သနာ်က့ဒီးတထံၣ်လၢဆၣ်ဖိကီၢ်ဖိအီၣ်တၢ်လီၢ်ဘၣ်. ကွၢ်ဒုးအါ မၤထီၣ်တၢ်လီၢ်ဝဲဒုး, တၢ်လီၢ်ဖးလဲၣ်နၤ, လဲၤဝဲဃီဖဲန့ၣ်တၢ်မဲာ်ညါဖဲန့ၣ်တဘံၣ်အဖိဒီး, လၢတၢ်မဲာ်ညါန့ၣ်, ဖးပျဲၣ်နၢ်ဟူဝဲလၢဘီၣ်သိၣ်အ့ၣ်လိာ်သးသီနၤဧၢ, နဘီၣ်သိၣ်ကလုၢ်န့ၣ်သီနၤ, အါ ဖးပျဲၣ်ဆဲးဒီးနၤကုတဘျီဃီနၤဧၢ, မိၤဆိဖါကီၢ်ဝါန့ၣ် တပျံၤလီၤဝဲကျိန့ၣ်လဲၤကစီၤတၢ်ကိညိကိညိ, မနုၤမညိလဲၣ်နၤ တၢ်အ့ၣ်လိာ်ဆိးက့လိာ်မးကညီပှ့ၤ, လီၤကလၢၤပှၢ်ပူၤဒီး, အဝဲလဲၤဘူးထီၣ် ဘူးထီၣ်ကွၢ်ကၠိဝဲဖျါန့ၣ် ဖု, ကစၢၢ်, ကွၢ်ဝဲဘီၣ်သိၣ်ဖးဒိၣ်န့ၣ် အ့ၣ်လိာ်သးဖဲန့ၣ်တၢ်မဲာ်ညါဖဲန့ၣ်ခံဒု မၤသးလၢတၢ်ပျီလ့ၤပူၤန့ၣ် ကွၢ်မီပူၤဝဲ တၢ်ပျီလ့ၤပူၤန့ၣ် မ့ၢ်တၢ်ဂုၤတၢ်ဂၤဘၣ်, မၤသးတကွံကျါယၤဝါကျါန့ၣ်အိၣ်, အဘီၣ်သိၣ်ဖးဘီက့ၤတၢ်ဖဲန့ၣ်ခံဒုန့ၣ် နအ့ၣ်လိာ်သးန့ၣ် ပှၤဘီၣ်သိၣ်နီၢ်ဖးဒိၣ်န့ၣ်, တၢ်တဲဝဲအ့ၣ်လိာ်သးဒုးအါယၤသံ, ဒီးစုမဲာ်ဖးထီန့ၣ် အဝဲကွၢ်လိာ်သးထံထံန့ၣ် ညၣ်ဖျီမးတကၢတကၢနၤ, ဘီၣ်သိၣ်ဖဲန့ၣ်ခံဒုန့ၣ် တပျ့ၤ, တပျ့ၤတပျ့ၤန့ၣ် ပှၤ, နတခီခီလၢဘၣ်ဒိလီၤနၤ တၢ်တဲဝဲတၢ်ခံဒုန့ၣ်, ပှၤတပျ့ၤ, တပျ့ၤတပျ့ၤဖဲန့ၣ်တဘံၣ်အဖိဒီး, တၢ်ရံးလီၤဘၣ်ဖဲန့ၣ် ဘီၣ်, ခံဒုဒဲးန့ၣ်, အတုၤလၢရံးလီၤဖဲန့ၣ် ဘီၣ်, ခံဒုဒဲးလီၤဒုး ကသါညါမးကူနံၤ ကူနံၤ ကူနံၤတဘံၣ်အဖိဒီး, နတၢ်အိၣ်ညါမးဆိၣ်ထီၣ်ကျီ အဖးပျဲၣ်ဆိကမိၣ်ထီၣ်ဒၣ်သးပူၤ ဘီၣ်သိၣ်ခံဒုအ့ၣ်လိာ်သးလၢမနုၤဃိလဲၣ်, အဝဲလဲၤကစီၤတၢ်ကိညိ, ကိညိကိညိကွၢ်လၢမီဃၢၤထံ ဖှံတလးအဝဲထံၣ်ဖဲဝဲလၢထီမံၤဖးတံၢ်ရံးလီၤဖဲန့ၣ်တဒုန့ၣ်, အခီၣ်ဒဲန့ၣ်ဟူညါမးထံထံ, ထံထံဒီးထီမံၤတဒုန့ၣ်တဲတသ့လၢၤဘၣ် နမ့ၢ်က့ၤဒုန့ၣ်လီၤလဲၤ, ကပၤန့ၣ်ညၣ်သံသွံၣ်ကပြုၢ်ပာ်, ဆိကမိၣ်ထီၣ်ဝဲပၢၢ်တၢ်ကိးလဲၣ်ဝဲ, ဘၣ်ဒီးဘီၣ်သိၣ်ခံဒုအံၤဒုး ကတိၢ်နီၣ်ကိးလိာ်သးလၢထီမံၤတဒုအဃိဒီး, ကအ့ၣ်လိာ်သးလၢသၢနၤ, သ့ၣ်ညါဝဲလံ, တဘျီန့ၣ်လဲၤကွၢ်ဝဲသံဧါ, မ့ၢ်တသံဒုးကကမွၤဒံး ဘီၣ်သိၣ်ခံဒု နဝဲလဲၤဘူးထီၣ်ဘူးထီၣ်ကိးဝဲအါ, အတၢ်သ့ၣ်ညါတပှၢ်တၢၢ်နၤတၢ်ခံဒုန့ၣ်, ကဘၣ်လၢအပျၢ် 10 10 ဘျဲၣ်ညါ ဘီၣ်သိၣ်ခံဒုန့ၣ် ပှၤဖးကရဲကရၢ်နၤ ဖးတံၢ်, အတၢ်သံဆိၣ်ထီၣ်ကျီ, အဖးပျဲၣ်လဲၤကွၢ်ဝဲအါ, ထီမံၤတဒုဒုး တၢ်ဟူးတကဲဂဲၤတကဲဃ့ၢ်တကဲလၢၤဘၣ်, အတၢ်သံတတသံဒံးဘၣ်နၤဧၢ, နအသးန့ၣ်ကသါဒံး ထုးထုးဒံး, အဖးပျဲၣ်လဲၤကွၢ်အါ, ထီမံၤတဒုဒုး ပျဲတူၢ်ဝဲဒီးကဲစ့ၢ်တပံးဘၣ်, ဖးပျဲၣ်ထးအုးထီၣ်ဝဲအဒီစှ့ နဒွးဒ်တခါလၢာ်ဂီၤလိာ်ချံဘၣ်မး, တၢ်ထီတဒုတၢ်, အစုခီၣ်လီၤလူၢ်လီၤလဲၤလၢာ်လံဒီး, ထီတဒုန့ၣ်ပှၤ, မဲဖးဂ့ၤညါက့ၤ ဘၣ်ဆၣ်နာ်က့န့ၣ် အမဲအိၣ်တဘ့ၣ်လၢ အဝဲတဘ့ၣ်လဲၤဖျိးဖျဲးသ့ၣ်ညါဘၣ်ဘၣ်ဒီးဒုး, တချုးရံးလီၤဘၣ်ဒုး ကကုၢ်ဝဲလၢဖးန့ၢ်လၢသၢ တဘျီန့ၣ် ဖးပျဲၣ်လဲၤကီးညါ ကိညိကိညိလဲၤကီးန့ၣ်, ထီတဒုန့ၣ်တၢ်တဲဝဲပှၤ အတၢ်ကွၢ်အီၤမးတကဲလၢၤဘၣ်ဟီ, နတၢ်မးတဂဲၤပျုၢ်လၢၤဘၣ်ထံဒီးပှၤကညီန့ၣ်, ဘၣ်ဒီးကသံက့ၤလၢအသၢထီမံၤတဒုန့ၣ်, ဖးပျဲၣ်လဲၤကီးတုၤန့ၣ်, တၢ်ရံးကူဝဲဒၣ်ထီတဒုန့ၣ်အကိာ်န့ၣ် ဖြး ကူဝဲအကိာ်န့ၣ် ထီဒုန့ၣ်တၢ်သံ, တဘျီန့ၣ်, ဖးပျဲၣ်တဲဆၢဝဲ, နကိညၢ်ခုၣ်လီၤနဖးဒီး, ဘၣ်ဒီးနၤတဒုဒုး ယမ့ၢ်တထံၣ်ချုးနၤဘၣ်ဒုး, တချုးလၢနသံဘၣ်ဒုး နကဘၣ်တူၢ်တၢ်ကီတၢ်ဖးန့ၣ်, ထီတဒုန့ၣ်သးကိၢ်ဒီးတၢ်မ့ၢ်သးပှၤလဲၤကူကိးလၢဒီလီၤဒုး, အဝဲသ့ၣ်ညါဖဲန့ၣ်မုၢ်ကဆူယလီၤ, အဃိဒီး, ကိညၢ်ဖုတစဲးဖိ မ့ၢ်တမၤဝဲကန့ၣ်ဘၣ်တၢ်ဘၣ်တူၢ်တၢ်ကီတၢ်ဆူးတၢ်ဆါတကဲဘၣ်ဒီး, မၤဝဲတပ့ၢ်က့ဘၣ် အဝဲမၤဝဲလၢအညီတကပၤက့လီၤ. ဒီးတဘျီန့ၣ်, ဝဲကွၢ်လၢဘီၣ်သိၣ်ခံဒုဒုး, မ့မ့ၢ်မးလၢလဲၤသုးဟဲက့ၤသုးဒုး ပှၤနကကမၤန့ၢ်ညီဘ့ၣ်ထံနၤ, ဘၣ်ဆၣ်နာ်က့ဒုး, ယကဟဲဃုအီၣ်ဃာ်အီၣ်တၢ် ဝံဃၢဝံကနီၣ်သးဒီးဘီၣ်သိၣ်ဘ့ၣ်ဘီၣ်သိၣ်ဃံမုၢ်ဘၣ်, ဖးပျဲၣ်တကနၣ်ဃုာ်ဘၣ်, အတအီၣ်ဝံထီၣ်ဝဲလၢထီမံၤတဒုန့ၣ်ဒီး, နတွံၢ်ဒီးဖဲန့ၣ်ဝံၤန့ၣ် အဖါပျဲၢ်တွံၢ်ဒီးလၢမီခိၣ်တကပၤန့ၣ် အကွၢ်ဒီးဘၣ်ခီန့ၣ် အတၢ်အိၣ်ဒီးထံဖိကျိဖဲန့ၣ်တဘိဒီးဘၣ်မဲာ်ကဒီးက့ၤ, ထံဖိကျိဖဲန့ၣ်တဘိန့ၣ် ဟဲလီၤမၤက့ရ့ကရ့ဟဲလီၤလၢလၢၢ်ကဆူးန့ၣ်, ထံကျိဖိဖဲန့ၣ်တဘိဒ်န့ၣ် လဲၤဒံးအီၤသ့ပျၢ်န့ၣ်မဲာ်သ့လီၤ. တမ့ၢ်လၢဖးဒိၣ်ဖိဘၣ်, ပံတနံၤဖိလီၤထံကျိဖိတဘိန့ၣ်, အဖါပျဲၢ်ကွၢ်ဝဲဘၣ်ပိာ်နၤဝဲန့ၣ်, အဝဲလဲၤယူၤလီၤဝဲထီၣ်တဒုဖဲန့ၣ်, လဲၤယူၤလီၤယူၤလီၤတုၤဖဲန့ၣ် ပှၤဃုထၢန့ၢ်သ့ၣ်မုၢ်ဃိးဝါဒီး အတၢ်ဘၣ်ပိာ် အိၣ်ကဒီးဒီးတယၤထူၣ်ဖဲန့ၣ်တထူၣ်, နတယၤထူၣ်ဒီးတၢ်တဲဝဲတၢ်လီၢ်တကွဲးန့ၣ်န့ၣ်, နတယၤန့ၣ်အိၣ်အါကဒီးက့ၤ, နကွၢ်ကၠိဝဲနတၢ်ဖျါလၢအံၤတထူၣ်, လၢန့ၣ်တထူၣ်နၤ တၢ်မ့ၢ်သးတၢ်တထူၣ်ဒုးဘၣ်ပိာ်, ဘၣ်ပိာ်လီၤဝဲဒုးတၢ်တနၤညါဒုး နယကကးဒီးမ့ၢ်ကးခိၣ်ဖဲအံၤ, ယကထီၣ်တ့ဒဲဖိဆီလၢ တယၤခံဒီး ယကအံၣ်ပၢၢ်ဆံးအီၤဒီးတယၤသးလီၤ မ့တမ့ၢ်ဘၣ်န့ၣ်, ဖါပျဲၢ်ပာ်အိၣ်ထီၣ်ဝဲ သ့ၣ်မုၢ်န့ၣ် ပာ်အိၣ်ထီၣ်ဖဲန့ၣ် အိၣ်မးဖဲန့ၣ်ခံပူၤသၢပူၤန့ၣ်, ဝံၤတဘျီန့ၣ် မၤကဲထီၣ်ဝဲမ့ၣ်အူန့ၣ် ဃိဝဲထီၣ်တဒုန့ၣ် နကွၢ်ဒီးဂ့ၤဃိဒီးဃိ ဃိဃိဝဲဝံၤန့ၣ်, နပှၤတၢ်တဲာ်ထီၣ်ဝဲမဲာ်ကးခိၣ်န့ၣ် ကူဝဲအညၣ်န့ၣ် တလိၣ်တလိၣ်ဒါလီၤဝဲလၢ ယၤဝါလးပူၤန့ၣ်, ပှၤမၤဝဲဒီးအညၣ်န့ၣ် စံၣ်ဝဲဒီးအံသၣ်န့ၣ်, ဖါပျဲၢ်ကးဒီးထံၣ်န့ၣ် ပၢနၢမူလီၤကလၢၤဝဲလၢပှၢ်ပူၤန့ၣ်, နနထံၣ်လၢကးဝံၤန့ၣ် တၢ်မုၢ်ဘၣ်န့ၣ်အီၤန့ၣ် မုၢ်ဘၣ်န့ၣ်အီၤန့ၣ် အဝဲဖီအီၣ်ဖီတၢ်ဒုးအီၣ်ဒီးထီမံညါကးလီၤ. ဖီအီၣ်ဝဲဒီးသူၣ်အပှံာ်တၢ်သီသီဖိညါန့ၣ်ဒုးအီၣ်ဘူးလီၤ. တၢ်တမ့ၢ်လၢတၢ်ဟးဂူာ်ဟးဂီၤ တၢ်ဘီၣ်သိၣ်စုမဲာ်လီၤခီၣ်မဲာ်လီၤဒုး တမ့ၢ်လၢအိၣ်ဒီးစုၣ်ပျၢ်နီၤ ကူအီၣ်ဝဲမၤအီၣ်ဝဲအီၣ်ဝဲဘူးလီၤ. တၢ်မ့ၢ်သးမ့မ့ၢ်လၢကျိဖိဝၣ်ဖိဒုး အစုၣ်ပျၢ်အိၣ်မး, တၢ်တဲဝဲတၢ်န့ၣ် ဘီၣ်သိၣ်အံၤတၢ်လီၢ်, ကနၤဝဲမၤအီၣ်ဝဲကူအီၣ်ဝဲကးအီၣ်ဝဲတစဲးဖိတမှဲးဖိနီၤ, အဝဲအီၣ်ဝဲဘူးခဲလၢာ်လီၤ တၢ်လၢမိၤဆိဖါကီၢ်ဝါန့ၣ်. ဒီးတဘျီန့ၣ် အနဝဲအီၣ်မ့ၤအီထံဝံၤန့ၣ် နတၢ်ဆၢကတီၢ်ဒုး နမ့ၢ်တ့ဒဲဖိကၠီၣ်တဖျၢၣ်ဒုးချုးဒံး, လဲၤကျီန့ၢ်ဝဲဒၣ်သ့ၣ်ဖိဖဲန့ၣ်နွံဘိ, တဘျီညါဝဲတမၤဝဲဃိးဘိဘၣ် ဝဲမၤဝဲနွံဘိလီၤ. တၢ်ကဲကဒိၣ်ထီၣ်ဝဲဖဲန့ၣ်တကဒိၣ်, ပှၤကျီန့ၢ်ဝဲပျံၤမုၢ်ဖဲန့ၣ် တၢ်ထီၣ်တွံၢ်ဝဲလၢ အဝဲဒၣ်တယၤတခိၣ်န့ၣ်အခံန့ၣ် တ့ထီၣ်ဝဲဒဲဖိကၠီၣ်တဖျၢၣ်, တ့ထီၣ်ဝဲဒဲဖိကၠီၣ်ဝံၤန့ၣ် နပှၤဖါပျဲၢ်လဲၤထီၣ်ပာ်ဝဲဒၣ် ဒ်သိးလၢအထၢၣ်အမီၢ်သ့ၣ်န့ၣ်, မ့မ့ၢ်လၢထီၣ်မံညၣ်န့ၣ် ဝဲတၢ်အါနၤဧၢ, တၢ်ထီၣ်မံညၣ်ဒုးဘၣ်တဝံဖိညါအဃိန့ၣ် ကထီၣ်မံမးလၢ ကထီၣ်ဝံမးလၢတယၤခံဒုး ဘၣ်ဒီးဝံဒုးဝံတန့ၢ်ဘၣ်နၤ ကထီၣ်ကၠီၣ်ညီတလိၣ်ဒီးခံလိာ်ဘၣ်လီၤဧၢ. တဘျီန့ၣ် အဝဲမၤန့ၢ်ဝဲဒၣ်ဃါဖဲန့ၣ်တဃါ, ဝံၤန့ၣ်ဆွံလီၤဝဲထီၣ်မံညၣ်ဃ့ဘိးဘၢဒီးယၤဝါလၢဃဲဃဲပာ်လၢဖဲန့ၣ်သ့ၣ်ခီၣ်ထံးန့ၣ်, နတဘျီန့ၣ် တချုးလၢမုၢ်ဟါန့ၣ်န့ၣ်, ဒၢးထီၣ်ထံဖိနိဖိလဲၤထီၣ်ပာ်လၢသ့ၣ်ခံဃဲ, ဖါပျဲၢ်ကဝီၤလီၤဝဲစံကွီၤဖဲန့ၣ်တကဝီၤ, ကဝီၤလီၤဝဲစံကွီၤဖဲန့ၣ်တကဝီၤဝံၤန့ၣ်, ဖါပျဲၢ်အရူဒီးညါတၢ်အူတၢ်ပီန့ၣ်, အိၣ်ဖး, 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 ပြး, ဖါပျဲၢ်ရူလီၤဖဲန့ၣ်ဝံၤန့ၣ်, နထီၣ်ဝဲလၢတယၤခံနၤ, ထီၣ်ဝဲလၢတယၤခံန့ၣ် ဖါပျဲၢ်အိၣ်ခိးနဒွးဝဲမၢတၢ်တနၤညါဒုး, နမ့ၢ်ထံၣ်ဆၣ်ဖိကီၢ်ဖိဒုး, တခးလၢၤဘၣ်, တနၤညါန့ၢ်ဘၣ်ထီၣ်မံညၣ်ပှဲၤန့ၣ်ဘၣ်လီၤ. အဃိဒီးတၢ်ဒိဒီးခဲမုၢ်ဆ့ၣ်ဒီးစ့မ့ၢ်တပ့ၤဘၣ် မ့ၢ်ဘၣ်က့ၤသ့ၣ်က့ၤသ့ၣ်လီၤ, ဟဲမံဘၣ်ခံသီခဲလီၤမး, ဟဲမံဘၣ်ခံသီက့ၤဒီးမံတသီဘၣ်လီၤမး, သၢသီခဲလၢာ်ခဲဆ့န့ၣ်, အဝဲဆိကမိၣ်ဝဲဒ်န့ၣ်, အတဘျီန့ၣ်န့ၣ်, နဝဲအိၣ်ဃိဒိ နခီခီခီဒၣ်ဖဲန့ၣ် မုၢ်ခံလီၤတုၤန့ၣ် ပှၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိဘှံးယုၢ်လီၤနၤ, ဖဲလဲၣ်နတၢ်လီၢ်တၢ်ကျဲဝဲ, ဒီးမ့ၢ်ဆါဒီးတၢ်ထိၣ်ဖိလံာ်ဖိတၢ်ဖိလံဖိဃာ်ဃုအီၣ်မၤဆူးဆါသီၣ်မၤပြံမုၢ်ပြံဒီးဒွဲၣ်ဖိတကံၤဖိ, မၤတကီလၢၤဘၣ်, တၢ်ဖိလံဖိဃာ်မၤတပှ့ၤလၢၤဘၣ် မဒုးမ့ၢ်လဲၣ် နဝဲခီဒၣ်ဖဲန့ၣ်တဘံၣ်အဖိဒီး, လၢအယံၤန့ၣ်တၢ်ဟဲတခါနၤဧၢ, ဟဲညါမးဖြီဖြါ, ဖြီဖြါ, ဟဲဘူးထီၣ်, ဘူးထီၣ်ဖါပျဲၢ်ကနၣ်ဝဲ, တၢ်န့ၣ်လါကပီၤ, ပှၤတရံးမ့ၢ်ဟးဃုအီၣ်ဃာ်အီၤန့ၣ် အါလၢဟးလၢလါထီၣ်လီၤ တလိၣ်ဘၣ်မၤမ့ၣ်အူဖးဆါဘၣ်, မုၢ်နၤခီန့ၣ်ကွၢ်လီၤတၢ်ဖျါဟီၣ်ခိၣ်လိၤန့ၣ်, အဝဲမၤဝဲဒ်န့ၣ် နတၢ်န့ၣ်ဟဲဘူးထီၣ်, ဘူးထီၣ်ပှၢ်ဖါပျဲၢ်ကွၢ်ဝဲ အါ မတၤဒုဒုလဲၣ်နၤဒီး နၢပှၢ်တထံၣ်န့ၣ်, အတၢ်တဒုန့ၣ် နၢဖးဆူၣ်နၤ နၢပှၢ်န့ၣ် တလီၤဆီဒီးပှၤတအီလုၢ်ထံဘၣ်န့ၣ် နသီဒီကယၤဒီကထိန့ၣ်, နၢပှၢ်ဖးန့ၣ်, နတၢ်ဟဲဘူးထီၣ်ဘူးထီၣ်တုၤလၢသ့ၣ်ကပၤလီၤဒီး, ဖါပျဲၢ်ကွၢ်လီၤဝဲအါ တၢ်တဒုန့ၣ် တမ့ၢ်တၢ်ဂုၤတၢ်ဂၤတၢ်ဘၣ်လၢတၢ်ဘီပှၢ်နၤဧၢ, တၢ်တဲဝဲတၢ်လၢတၢ်ဘီပှၢ်နာ်က့န့ၣ်နီၤ, အန့ၣ် ဒ်သိး တၢ်သူတၢ်ပှီၤလၢအိၣ်ဒီးကၠိကမီၤတကလုာ်ယ့ၢ်လီၤ. တၢ်လၢတၢ်ဘီပှၢ်န့ၣ် တၢ်မ့ၢ်သးဝဲလၢဖိသၣ်ခါဒုး တၢ်ဘီပှၢ်ဂဲၤဘၣ်ပှၤသ့ၣ် ပထံၣ်ဘၣ် တၢ်မ့ၢ်သးလၢအနီၢ်ကီၢ်ကၢ်န့ၣ်န့ၣ် ထံၣ်ဘၣ်နီတဘျီဘၣ် တဲဝဲတၢ်လၢတၢ်ဘီပှၢ်န့ၣ် ဆူၣ်ဖးထီပယီၤ, ဟးန့ၣ်ပှၤ အတၢ်ဟဲနၢနၤန့ၣ် နဘၣ်ဒီးတၢ်န့ၣ်ကနၢဘၣ်ဝဲတၢ်ဖံးတၢ်ညၣ်နၢမူတခါန့ၣ်ယၤသၢဒီး, ဝဲဟဲနၢနၤန့ၣ် ကွၢ်လီၤဝဲပာ်သ့ၣ်ခီၣ်ထံးန့ၣ်, ဖးပျဲၢ်မၤဒီးယၤ ပှၤဘၣ်သးအီၣ်ဝဲဒၣ်ဧၢ, တဘျီန့ၣ်ဟဲကီးညါ ကီၢ်ငါ ကီၢ်ငါလၢကယီၢ်လီၤဝဲစံကွီၢ်ပူၤန့ၣ်, တၢ်ကိးအိၣ်ဘၣ်န့ၣ် ပဖးပျဲၢ်ပထးအုးထီၣ်မး ခီၣ်ဒ့တဘျီခီန့ၣ် ပကိးပသူမး ပှ့ၤကိးပသူပှၢ်သံဝဲန့ၣ်, နအူသူၣ်အူဘၣ်က့ၤအခီၣ်ဒ့နၤဧၢ, တၢ်ဘီပှၢ်န့ၣ် ကစၢ်တၢ်ဆူၣ်ဖးထီပယီၤ ယဲၢ်ဆူၣ်ဘၣ်ဒီထါညါလဲၣ်, ပှၤဟဲဝဲန့ၣ် ခံဝီသၢဝီ ဟဲထီၣ်လီၤခီၣ်ဒ့တန့ၢ်ဒီးကိးပသူ, တၢ်လၢတၢ်ဘီပှၢ်န့ၣ် တၢ်တဲဝဲနီၤ ဒီပုၢ်ဒီဝဲၢ်သ့ၣ်, တၢ်လၢတၢ်ဘီပှၢ်န့ၣ် အကဲဝဲတၢ်ဂ့ၤက့ၤ အကဲဝဲတၢ်အၢက့ၤ, ဒ်သိးလၢပဖိသၣ်ခါပအိၣ်လၢဃိာ်ခံန့ၣ် နပနီၣ်ဘၣ်ဒ်က့ၤ ပမိၢ်န့ၣ်ထါနၤန့ၣ်, နတၢ်ဘီပှၢ်န့ၣ် အတၢ်ဟဲဆှံရံရါဝဲတထံၣ်န့ၣ် နကွၢ်ဒီးဂ့ၤ, အဝဲန့ၣ်ကဲဝဲတၢ်ဘီပှၢ်စ့ၢ်စ့ၢ်လီၤ. ဟဲမၤဟးဂီၤဝဲထံၣ်န့ၣ် အအါ, တၢ်မ့ၢ်သးဒီးပာ်သူၣ်က့သးပှၢ်ဟီဒီး တဲကၠိဝဲဒၣ်လၢတၢ်လၢတၢ်မ့ၢ်တိၢ်တၢ်ကံယါန့ၣ်န့ၣ် နတဘၣ်ဆိၣ်တၢ်ထုတၢ်ဘၣ်, နတဘၣ်တဲအၢတဲသီတၢ်ဘၣ်, နမ့ၢ်တဲလၢအဂ့ၤအဝါန့ၣ်န့ၣ် အဝဲန့ၣ်ဟဲမၤန့ၢ်က့ၤနၤ ဒ်လီၤလီၤလီၤ. နီၢ်ဖိသၣ်ခါတၢ်ကျါန့ၣ် ပတိၢ်ဘၣ်ခဲလၢာ် တၢ်ဘီပှၢ်ဂဲၤတၢ်သ့ၣ်, တမ့ၢ်လၢအမၤအၢမၤသီနၤဘၣ်. အဝဲန့ၣ်ကဲဝဲလၢအမၤဂ့ၤမၤဝါနၤတကလုာ်က့ၤလီၤ, အိၣ်ဒၣ်ဂ့ၤဒၣ်အၢက့ၤမး. အဃိဒီး ပထံၣ်ဘၣ်လၢဖိသၣ်ခါန့ၣ် ပထံၣ်ဘၣ်လၢပမဲာ်သးချံလီၤ, တၢ်မ့ၢ်သးမိၢ်လံမိၢ်ပှၢ်တတိၢ်နီတဘျီဘၣ်, တိၢ်လၢမၤတၢ်ကါန့ၣ် ဒီးပမိၢ်သ့ၣ်န့ၣ် ထါတၢ်တၢ်ဟဲမၤတၢ်ကါန့ၣ် ပှၤကျူဘိနဲဘိနကွၢ်ဒီးဂ့ၤနီၤ, ခံခူၣ်ဘံဘူဝဲအါအါ နတဲမးတသ့လၢၤဘၣ်. အမ့ၢ်လၢပှၤကညီပှၤမၤက့ၤဝဲသ့နီတဘျီဝဲလဲၣ်. မိၢ်ဒီးဟဲက့ၤဒီး တမၤလၢတၢ်ဆိၣ်တၢ်ထုဘၣ်. တဲဝဲလၢအမုၢ်အခုၣ်တကပၤဒီး လဲၤလီၤဟး လၢတဝီခံလီၤတဘ့ၣ်အဖိ ဟဲက့ၤကွၢ်န့ၣ် အထၢၣ်ဒီးကဲက့ၤဝဲအထၢၣ်, အဆ့ဒီးကဲက့ၤဝဲအဆ့ဒ်လီၤလီၤန့ၣ်. အဃိန့ၣ် တၢ်လီၤတိၢ်လီၤလးက့ၤ လၢညါတဘျီဒီး ပှၤလဲၤဝံထံန့ၣ်, ပှၤလဲၤဝံထံဒီး ပှၤတဂၤန့ၣ် လဲၤဝံထံန့ၣ်န့ၣ် ဖါတံၢ်သးပှၢ်န့ၣ်မး အဝဲဒၣ်ညါပှၢ်ဝံဝံထံ ဖးပျဲၢ်လီၤဃံၢ်ထံခံဖျူၣ်, ဝံဝံထံလီၤဃံၢ်ထံခံဖျူၣ်. အပှၤတဲအီၤတၢ်န့ၣ် တၢ်ဂ့ၤနၤ တၢ်ဘီပှၢ်န့ၣ် အဝဲခီဒီး တဆိၣ်တၢ်ထုတၢ်ဘၣ်, တဆိၣ်တၢ်ထုတၢ်ဘၣ် တသူၣ်ဒိၣ်သးဖျိးက့ၤဘၣ်တၢ် လၢခံန့ၣ်န့ၣ် မၤက့ၤဝဲထံဖဲန့ၣ် နခံတၢၢ်သၢတၢၢ်န့ၣ် ဖးပျဲၢ်ဟဲက့ၤလၢပှၤမဲာ်ညါ တၢ်ထံသံနိသံ ပှၤဘၣ်လဲၤလီၤဒၢးထံလၢထံဖိကျိ လၢကစၢၢ်ခံလီၤတၢ်ပှၤဟဲက့ၤထီၣ်တၢ်န့ၣ် ဖးယံၤညါ နမနီၤဘၣ်ဒ်က့ ဖိသၣ်ခါခဲလၢာ်လီၤ. အန့ၣ်ကဲဝဲဒၣ်တၢ်ဘီပှၢ်တၢ်မၤလီၤ. တၢ်လၢတၢ်ဘီပှၢ်န့ၣ် ဂဲၤမုာ်ပှၤကညီကန့ၣ် အဃိန့ၣ် တၢ်တဒုဒု ဘၣ်သးအီၣ်တၢ်လီၤဒိသၣ်ဝံၤ အဲပှၢ်အီၤတသူဂဲၤက့ၤဘၣ်နၤ, တၢ်မ့ၢ်သးကိးပသူတထံၣ်န့ၣ် လီၤကလၢာ်ဝဲလၢပှၢ်ပူၤ မိၤဆိဖါကီၢ်ဝါဆိကမိၣ်လၢအသးပူၤ တၢ်လၢတၢ်ဘီပှၢ်အံၤန့ၣ်န့ၣ် မၤအၢမၤသီဒ်တမၤအၢမၤသီဘၣ်နၤ, ယကဘၣ်မၤပျံၤမၤဖုးအီၤတစဲးကွဲးဖိဝဲ, နမ့ၢ်တမၤပျံၤမၤဖုးအီၤဘၣ်ဒီး ဒီတနၤညါယတမံဘၣ်ဘၣ်. အဝဲတခးဝဲက့ၤဘၣ်နၤ, ထီၣ်လီၤဝဲအကျိလၢအတၢ်အိၣ်ဒီးအသးသမူတကျိာ်န့ၣ်, ဖးပျဲၢ်ပဒူပဒဲးရူးဒီးညါတၢ် ကသွံကဖးန့ၣ် နံၤနူနံၤနူနံၤနူတဘ့ၣ်အဖိန့ၣ် ဂီၢ်ဒီးကျိလၢမူခိၣ်န့ၣ်, ပှၤပျဲၢ်တခးဝဲလၢတၢ်ဘီပှၢ်တဒုန့ၣ် တဂီၢ်လီၤဝဲလၢတၢ်ဘီပှၢ်ဘၣ်, တၢ်ကွၢ်လီၤဝဲတၢ်ဘီပှၢ်ဒီးတဒုညါ နမ့ၢ်ခးဝဲဒီး ဟဲက့ၤကဲတၢ်ဖုကမၣ်ဖုပှၢ်တၢ်သိၣ်တၢ်သီ တၢ်ဘီပှၢ်တဒုန့ၣ် တၢ်ဘၣ်သးအီၣ်တၢ်ဟဲကိးပသူကန့ၣ်ခီလီၤ. မ့မ့ၢ်လၢအဂုၤအဂၤဒ်ဘၣ်သ့ၣ်သ့ၣ်ကမၤဝဲယၤသ့ၣ်ညါဘၣ်. ဖးပျဲၢ်ဂီၢ်ဒီးဝဲကျိလၢမူခိၣ်န့ၣ်, ပှၤတဘျီန့ၣ် ဖးပျဲၢ်ခိးဝဲဒၣ်တထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးထံဃီန့ၣ်, ထိၣ်ဖိလံၤဖိထိၣ်ဂံၢ်ဆီမံၤလၢအဘှ့ၣ်လၢမံဝဲတရၢန့ၣ်သု, လၢဘှ့ၣ်ယုၢ်ကလးတရၢဖဲန့ၣ်တၢ်ခိၣ်တၢ်ဃၢၤန့ၣ်, ယူၤကဝဲၢ်ပျီကဒီးညါမး ဖူဖးဖူဖးဖူဖး, အ့ၣ် ကတၢၢ်ထံၣ်န့ၣ်တလီၤဆီဒီးတၢ်တဲဝဲအါအါ နပှၤထံအီၤဆါအီၤက့ၤဘၣ်, တၢ်န့ၣ်ယူၤတပျီထံၣ်န့ၣ် နကွၢ်ဒီးဂ့ၤသ့ၣ်လၢဟူဝၤလၢဟူန့ၣ်, မ့မ့ၢ်လၢသ့ၣ်ခီၣ်ထံးန့ၣ်, နဘၣ်ဃးလၢတၢ်ဘီပှၢ်တဒုန့ၣ်, ပှ့ၤ ပဖးသံပျီဂီၤ ပှ့ၤပတၢ်တထံၣ်န့ၣ် နကွၢ်ဘူးဝဲလၢသီၣ်ညါမး ဃီဃါဃီဃါဃီဃါ တၢ်ဂီၤလၢဘၣ်ခီတကပၤန့ၣ်, နလီၤမၢ်ဆှၢ မိၤဆိဖါကီၢ်ဝါကွၢ်လီၤ, ကဘၣ်မ့ၢ်ကီးဝဲယဲယဲနၤ တဂၤဂၤဒီးဘၣ်ပာ်လံာ်ပာ်ကဲလီၤသးက့ မၤယဲဒုးအပှၤ ကဲထီၣ်ဝဲလဲၣ်. မ့ၢ်သ့ၣ်ညါလၢသူၣ်ဘၣ်အီၣ်သးဘၣ်အီၣ်တၢ်ဒီး ပကပာ်ညါလၢတၢ်ချၢဃံဒီး ခံန့ၣ်ခံလိာ်သၢလိာ် တၢ်မ့ၢ်သးဒီး မၤတသ့မၤတဘၣ်ဘၣ် တၢ်လၢကဲထီၣ်သးဝံၤဒီးကဲထီၣ်သးလီၤ. ဖါပျဲၢ်တံၤလီၤက့ၤဝဲလိာ်ချံဃဲဃဲ တံၤလီၤက့ၤအကျိချံ ပှၢ်တံၤလီၤက့ၤဝဲလိာ်ချံဝံၤန့ၣ် ဖီၣ်ဟုဂၤဒီးကျိန့ၣ် ပှၢ်ကနံၤလီၤဝဲသ့ၣ်န့ၣ် အိၣ်ယနၤအိၣ်ခီ ခီခီနၤန့ၣ် တၢ်မိၣ်မံညီအသးက့ၤနၤဧၢတဘျီန့ၣ်, တၢ်ဘၣ်လၢ 8 နၣ်ရံၣ်လၢတဘျီန့ၣ် တၢ်မိၣ်မံအသးန့ၣ် ပှၢ် ဖါပျဲၢ်ခိၣ်သးဃံန့ၣ် လီၤထံကျါ နီၢ်တသး, ပှၢ်အိၣ်ယီယုယီယု လီၤထံကျါ နီၢ်တသးမၤဖဲန့ၣ် ဝီအါဝီလီၤန့ၣ်, တၢ်န့ၣ်ကဘၣ်လၢဖးဖီမုၢ်နီၤ, ပှၢ်တဘျီန့ၣ် တၢ်ဟဲလၢအယံၤတခါနၤဧၢ ဟဲညါမး ဖြီဖြါ ဖြီဖြါ, ပှၢ်တဘျီညါန့ၣ် ဟဲန့ၣ်တၢ်တဲဝဲသီၣ်ဒိၣ်မ့ၢ်ဒ်အလီၢ်နၤဧၢ, ဟဲညါမးဖြါ ဖြါဒ်သိးတၢ်ဟဲဘျိၣ်တၢ်ကၠိတၢ်အစွါလၢပှၤသးနၢပှၢ်ယါန့ၣ်မး, ပှၢ်မိၤဆိဖါကီၢ်ဝါဆ့ၣ်နီၤကၠီကၠီကီၢ်ဆဲးဒီးနၤကုတဘျီဃီနၤဧၢ, ကနၣ်ဝဲတၢ်မၠိဝဲဒုးမနုၤလဲၣ်နၤ, တၢ်ဝဲဒုးတမ့ၢ်လၢတၢ်ခီၣ်ခံခီလွံၢ်ခီဟးဘၣ်နၤဧၢ နမၠိန့ၣ် တၢ်ဘျိၣ်လၢသးနၢပှၢ်နၤ, အဖါပျဲၢ်ကွၢ်ကၠိတၢ်လၢအယံၤန့ၣ် နကွၢ်ဒုးဖျါဒုးတဖျါဘၣ်နၤ ဘၣ်ဆၣ်သနာ်က့ဖျါဝဲသူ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 န့ၣ်, တၢ်ဟဲန့ၣ်ဘူးထီၣ် ဘူးထီၣ်တၢ်ဟဲန့ၣ်တၢ်သီၣ်လိၤလၢအအိၣ်နၤဧၢ, တၢ်တဘံၣ်အဖိဒီး အတၢ်ပာ်အီၤန့ၣ် မိၤဆိဖါကီၢ်ဝါဖးအုမၤဆၢဖုဝ့ၢ်ဖါပျဲၢ်ထိၣ်ကံၢ်ထီၣ်ဘ့ၣ်ကစၢ်ဒီးညါမးနၤဧၢ ဆ့ၣ်နီၤခံတတုၤလီၤလၢၤဒီး ကွၢ်ဝဲကစုၢ်, နကလီၤဖးဒိၣ်ဝဲတဘိန့ၣ်, နကလီၤတဘိန့ၣ် ဒိၣ်ဧါတဒိၣ်ဧါဒုး မ့ၢ်ဘၣ်လၢပှၤကညီဒုး တၢ်တဲဝဲကဘၣ်ပှၤကညီခံဂၤညါနၤဧၢ ဖီၣ်ဟုန့ၣ်, ပှၢ်ဖးန့ၣ်, မ့ၢ်ယူၢ်ဒုး, မိၤဆိဖါကီၢ်ဝါဒုး ကတံာ်မဲကတံာ်ခီဝဲလဲၣ်, ပှၢ်ကလီၤဖးဒိၣ်တဘိန့ၣ်, ဟဲဝဲတဘူးတယံၤဒီးတယၤဖးဒိၣ်တထူၣ်န့ၣ်, လၢဟဲက့ၤလီၤ မၤဝဲဘူးဘူးယံၤဘၣ်, အနၤဟဲကွၢ်န့ၣ် လဲၤဒၣ်ပျ့ၤန့ၣ်လဲၤမၤသူ, သူမဲာ်သးချံန့ၣ်လဲၤမၤဂီၤ, ဂီၤဂီၤနၤ, ဒီးဖါကီၢ်ဝါန့ၣ် ကွၢ်ဝဲတၢ်လီၤတိၢ်လီၤဆီဘၣ်က့ၤ, နဖဲလဲၣ်နၤ, ဂုၢ်ကလီၤဖးဒိၣ်တဘိအံၤဒုး မ့မ့ၢ်မး အတၢ်မၠိဝဲဒုး တမ့ၢ်ဂုၢ်မုၢ်ဆ့ၣ်မုၢ်ဂီၤဘၣ် ဘၣ်ဒီးဂုၢ်ကလီၤတဘိအံၤ အတၢ်လိၣ်ကအိၣ်တမံၤနၤ, ကကမွၤတထံၣ်, တဘျီန့ၣ် ဖါပျဲၢ်ကွၢ်တၢ်ခိၣ်ကွၢ်တၢ်ဃၢ, တၢ်လၢအဂုၤအဂၤတၢ်လီၤတိၢ်လီၤဆီတအိၣ်ဘၣ် ဖါပျဲၢ်ဆ့ၣ်နီၤဂီၤက့ၤလီၤခီၣ်, ကျိလၢအိၣ်ဒီးသးသမူတခိၣ်န့ၣ် ဖါပျဲၢ်ဟၢဝဲလၢဟုလၢဃဲ နပာ်ဝဲလၢအကံၢ်ဒုးလိၤန့ၣ်, ဖါပျဲၢ်ဆ့ၣ်နီၤဂီၤက့ၤလီၤခီၣ်လံ ကကွၢ်တထံၣ်, ဂုၢ်ကလီၤတဘိအံၤလီၤတိၢ်လီၤဆီ, ဟဲဒုးမ့မ့ၢ်လၢဂုၢ်မုၢ်ဆ့ၣ်မုၢ်ဂီၤထံၣ်ပှၤကူပှၤကညီကဲဒုးကဘၣ်လူၤဖျးဝဲ တၢ်တလူၤဖျးဝဲဘၣ်, အတၢ်ကွၢ်ကၠိတၢ်လၢဟၢန့ၣ်, တဘူးတယံၤန့ၣ်, နတၢ်တမၤတၢ်နီတမံၤယံၤဘၣ်, ကွၢ်တၢ်လဲၤဝဲအပျ့ၤ, လဲၤဝဲသူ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  လဲၤဝဲအပျ့ၤမျဲၢ်မျဲၢ်မျဲၢ်န့ၣ်, မိၤဆိဖါကီၢ်ဝါန့ၣ် ဖါပျဲၢ်ထုကဖၣ်သးကမဲာ်ရူးဒီးဝဲတၢ်အူတၢ်ပီတၢ်, လဲၤလူလီၤလၢ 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 လဲၤလူလီၤလၢန့ၣ် ပှၤ ထုကဖၣ်သးကမဲာ်တၢ်ဖဲန့ၣ်တဘံယၤဖိန့ၣ်, လၢအကလၢ်ပူၤန့ၣ်, ပှၤဖါပျဲၢ်အါထိၣ်န့ၣ်လၢအကလၢ်ပူၤန့ၣ် အဝဲထံၣ်ဝဲလၢပာ်သးပှၢ်တဂၤနၤဧၢ, ပာ်သးပှၢ်တဂၤန့ၣ် အတၢ်သီၣ်ဒီးဆ့ဖးဝါတဘ့ၣ် အတၢ်ဟဲဆၢထၢၣ်လၢ သ့ၣ်တယၤထူၣ်မဲာ်ညါန့ၣ်, ပှၤ ပာ်သးပှၢ်န့ၣ် ပျိၢ်တကူလၢပျၢၤလံနၤဧၢ, ခိၣ်သးဃံဆိဝါဟၢကလၢ်, ဆိဝဲလၢခိၣ်ဘိန့ၣ်, ခိၣ်ဘိတဘိ, ခိၣ်ဘိဖိတီတ့တီတ့, လဲၤလၢဝ့ၢ်ပူၤဝံၤနၢဖ့နၤ, ပှၤဖးန့ၣ် တဘျီန့ၣ် အဖါပျဲၢ်ကွၢ်လၢ ထံၣ်လၢပာ်သးပှၢ်တဂၤန့ၣ်, တဘျီန့ၣ် အဝဲကးလိာ်ကးဃီၤဝဲနၤဧၢ, ပာ်သးပှၢ်တဂၤန့ၣ် အတၢ်တဲလိာ်တဲဃီၤနၤ, တၢ်တဲအီၤပှၤ ယလံၤဖိ ဒ်နဟဲလီၤလၢတၢ်လီၢ်တၢ်ကျဲဝဲန့ၣ် နဟဲမၤမနုၤလဲၣ်, တၢ်တဲအီၤဖုကံၣ်, ဖုကွၢ်မးလၢသ့ၣ်ခီၣ်ထံးဒီး အိၣ်မးလၢထီၣ်မံညၣ်ဃ့န့ၣ်, နဟဲဃုအီၣ်ဃာ်အီၣ်တၢ် နဟဲကလဲၣ်ပိာ်ကလဲၣ်မၠိလဲၣ် နတဲပၠးဖုတထံၣ် ဒီးလၢကလၢ်ပူၤန့ၣ် အဝဲန့ၣ်က့ၤတဲဝဲက့ၤလီၤ တၢ်လၢမိၤဆိဖါကီၢ်ဝါဒီးတၢ်ကသွံကဖးဒုး တၢ်ဂၤဂီၢ်နာ်လီၤသးဘူးယဲၢ်, အတၢ်တဲအီၤဖုဧၢ, ယဟဲလီၤလၢတၢ်လီၢ်တၢ်ကျဲဝဲဒုး တမ့ၢ်လၢယဟဲမၤတၢ်အၢမၤတၢ်သီ မၤတၢ်ဒဲးတိၢ် မၤတၢ်ဒဲးဘး မၤတၢ်တဂ့ၤ မၤတၢ်တဝါ မၤတၢ်တမုာ် မၤတၢ်တခုၣ် မၤတၢ်အၢ မၤတၢ်သီ မၤတၢ်တရီ မၤတၢ်တပၤ မၤတၢ်သံ မၤတၢ်မူ မၤတၢ်နီတမံၤဘၣ်. ယဟဲန့ၣ် ယကဟဲဃုအီၣ်ဃာ်အီၣ်တၢ်ခီလီၤလီၤလီၤ တၢ်တဲအီၤဖုဧၢ, တၢ်တဲအီၤဖုလံၤ, နဟဲဃုအီၣ်ဃာ်အီၣ်တၢ်ခီလီၤလီၤလီၤနီၤ. တၢ်တဲအီၤဖုဧၢ, ယဲဒၣ်ယဟဲဃုအီၣ်ဃာ်အီၣ်တၢ်ခီလီၤလီၤလီၤ မ့မ့ၢ်တၢ်ဟိဒီးတၢ်ဟိတဒု မ့မ့ၢ်တၢ်ဃီဒီးတၢ်ဃီတဒု တၢ်ဟိခံဒုတမၤဘၣ် တၢ်ဃီခံဒုတမၤဘၣ်, မ့မ့ၢ်ထီၣ်တံၢ်ဒီးထီၣ်တံၢ်တဒု ဒီးတၢ်ဒိၣ်န့ၣ် ယဃုအီၣ်တခါတမံၤန့ၣ်ကန့ၣ်လီၤ တၢ်တဲအီၤဖုဧၢ, ဒီးတမ့ၢ်လၢဟဲမၤဂူာ်မၤဂီၤမၤအၢမၤသီမၤသံမၤလိာ်တၢ်လၢအဂုၤအဂၤနီတမံၤယံၤဘၣ်. တဲဝဲဖဲန့ၣ်ယၤခီယၤခီန့ၣ် ဖုသးပှၢ်ကွၢ်ဒီး တၢ်တဲအီၤဖုလံၤ ပှၤနၤထံဆးထံဆးနၤဒုး နတကဘၢက့ၤမုၢ် တၢ်တဲ, တုၤမးလၢနကျိပာ်အိၣ်ထီၣ်လၢမူဒီအံၤန့ၣ် တၢ်ဘီပှၢ်ဘၣ်စံၣ်မိၢ်ရ့ဒုး, ပှၤတၢ်တဲအီၤယလံၤဖိ, နဟဲလၢဖုတၢ်လီၢ်တၢ်ကျဲဒုး နဟဲဂ့ၤဟဲဝါဒုး ဖုဒုးဖုစဲးလီၤ. ဖုဒုးပှၤတၢ်လီၢ်တၢ်ကျဲ မ့မ့ၢ်မးလၢပှၤဂ့ၤပှၤဝါဟဲဒုး ဖုဒုးတမၤတၢ်နီတမံၤဘၣ်. နာ်က့ဒုးမ့မ့ၢ်လၢပှၤအၢပှၤသီဟဲဒုး ပှၤဖုတပာ်ကွံယံၤဘၣ်နၤဧၢ. အနဝဲတဲဒၣ်ယၤခီ ယၤခီဒီး မိၤဆိဖါကီၢ်ဝါလၢကလၤညါခီဒီးတၢ်တဲအီၤဖု ဒီးမ့မ့ၢ်မးတၢ်ကါန့ၣ်အမျိုးန့ၣ်ဒီး တမံၤဂ့ၤတမျိုးဂ့ၤဒ်ဒီး ယကဃုအီၣ်ဃာ်အီၣ်တၢ်လၢခဲဂီၤဒီး ယကမၤဒၣ်ဖဲန့ၣ်လံာ်လိာ်နိဃဲယုၢ်ဖိဃဲဖိနီၣ်ထိၣ်ဂံၢ်ဆီမံၤလီၤ. ဒီးတၢ်လၢယကုပူၤန့ၣ် န့ၣ်ဘၣ်ဖဲန့ၣ်ထိးမံၤတဒုဒၣ်ထိးမံၤဖးဒိၣ်ညါတၢ်တဲအီၤဖု အဃိဒီး တမံၤတမျိုးခဲဂီၤဒုဒီး မ့ၢ်တ့ၢ်တၢ်ဘၣ်န့ၣ် ယတအိၣ်လၢနတၢ်လီၢ်တၢ်ကျဲလၢၤဘၣ်, ယကက့ၤလၢယလီၢ်ခံလီၤ, က့ၤဃုအီၣ်ဃာ်အီၣ်တၢ်လၢကျဲန့ၣ်ဘၣ်ပီလီၤ. ဖုသးပှၢ်န့ၣ်ကနၣ်ဒၣ်ယၤခီ, ယၤခီနၤ, တၢ်တဲအီၤပှၢ်ဖုလံ, အတမံၤဂ့ၤတမျိုးဂ့ၤ နဟဲလီၤဘၣ်လံလၢ ဖုတၢ်လီၢ်တၢ်ကျဲဒုး ပှၢ်ဖုလိၣ်ဘၣ်နတၢ်မၤစၢၤတမံၤနၤ, မ့ၢ်နမၤစၢၤဖုကသ့ယဲနၤ တၢ်တဲအီၤဖု, ဖုကံ ဒီးတၢ်တဲအီၤပှၢ်ဖု, နဲနအိၣ်မးလၢနကၠိလၢနကမီၤ, နကဲမးလၢခူကစၢ်ကီၢ်ကစၢ်ညါ, နလိၣ်ဘၣ်လၢယတၢ်မၤစၢၤဒ်သ့ကလဲၣ် တၢ်တဲအီၤဖု, ယကဲပှၤဒူလၢၢ်ခိၣ်ဖိလီၤဒီး, ယကဲပှၤမုၢ်ဆ့ၣ်မုၢ်ဂီၤဒီး, ဖုသးပှၢ်ကွၢ်ဒီး တၢ်တဲအီၤဖုကံ, နဲဒၣ်အံၤန့ၣ် ပှၤသးပှၢ်တဲဝဲဒၣ်တၢ်ဆွံၣ်လၢအအံၣ်တၢ်န့ၣ် ဆွံၣ်တမီတၢ်ဘၣ်, နၤအံၤလီၤ, ဃဲးဖိအံၤလၢတြီပူၤ သးမံညီလၢတပာ်ဖျါစုမဲာ်ခီၣ်မဲာ်ဘၣ်, နၤအံၤဖုပလၢၢ်ဘၣ်နကၠိအံၤန့ၣ် ဖးန့ၢ်လီၤ. အတၢ်တဲအီၤဖုလံ, နဝဲဒီး နတမ့ၢ်လၢဖုန့ၣ်တဘၣ်သးမၤတမ့ၢ်ဘၣ်, တၢ်မျိုးဝဲဒုးဖုမၤတသ့တဝၢ်ဘၣ်နၤ, အဃိန့ၣ်ဒီးဖုလိၣ်ဘၣ်နတၢ်မၤစၢၤ လၢပှၤလၢဘၣ်ခီတဘ့ၣ်န့ၣ်, အိၣ်ဒီးထိးမံၤဖးတံၢ်ဖဲန့ၣ်တဒု တၢ်တဲအီၤဖုကံ, ထိးမံၤဖးတံၢ်တဒုန့ၣ် မ့ၢ်ဟဲလီၤလၢဖုတၢ်လီၢ်တၢ်ကျဲမ့ၢ်ဂ့ၤ, ဝါ, တခွဲးသံဝဲဒၣ်ဖုဒံၣ်ဖုဖိဖုဖိဖုလံၤန့ၣ်, နခွဲးသံမၤသံမၤဝီဝဲတၢ်မ့ၢ်လဲၤဘၣ်လၢတၢ်လီၢ်တၢ်ကျဲန့ၣ် မၤဝဲပှၤ, အဃိန့ၣ် ပှၤဖုမၤတသ့တဝၢ်ဘၣ်နၤ, မ့ၢ်တမံၤဂ့ၤတမျိုးဂ့ၤ, နလဲၤစ့န့ၢ်ဖုတထံၣ် မ့ၢ်နလဲၤမုာ်ယၤ, နလဲၤစ့န့ၢ်ဖုမ့ၢ်မုာ်ဒီး ပှၤဖုတၢ်ဘူၣ်ဒုးအိၣ်ဒီးနၤတဆံးဘၣ်, နတၢ်တဲအီၤယလံၤဖိ, နဖးကီၢ်အကနၣ်ဒၣ်ယၤခီယၤခီ, ဒီးတၢ်တဲအီၤဒီးဖု, ထိးမံၤတဒုကလီၤဒီး နဖိနလံၤလၢအဒူအကိးအိၣ်ဒီဒူၣ်ဒီး, တၢ်တဲအီၤဖုကံ, ထိးမံၤတဒုန့ၣ် တမ့ၢ်ထိးမံၤမုၢ်ဆ့ၣ်မုၢ်ဂီၤဘၣ်, ထိးမံၤပံကျၢၤ, အမဲန့ၣ်တပၤတဘ့ၣ်န့ၣ် အဖးန့ၢ်, ဝါဟါကလး, တခွဲးသ့ၣ်သ့ၣ်ကၤ တခွဲးဝးဝးကၤလီၤ, ထိးမံၤတဒုန့ၣ်ပံကျၢၤ တၢ်တဲအီၤဖုကံ, အဃိန့ၣ် နတကးဒံးဘၣ်ဒီး နဖုကနၣ်လၢတၢ်ဟၢဒုး, နၤဒုးနမၤကန့ၢ်, နမၤမ့ၢ်န့ၢ်န့ၣ် နဟံးန့ၢ်အမဲခံဘ့ၣ်န့ၣ်ဒုး နကပံနကကျၢၤဒီးဖးန့ၢ်လီၤ တၢ်တဲအီၤဖုကံ, နတလီၤကီတၢ်ဂ့ၤတၢ်ဝါန့ၣ်, မိၤဆိဖးကီၢ်ဝါကနၣ်တၢ်ယၤခီ, ယၤခီအၢဒီးသ့ၣ်ညါဖု, ဝါ, မ့ၢ်ကဲန့ၣ်ဒုး ခိးကွၢ်လၢခဲဂီၤမးသၢ, တၢ်တဲအီၤဖုကံဧၢ, အအံၤနမ့ၢ်ဘၣ်သးလဲၤတလၢက့ၤဖုတၢ်လီၢ်န့ၣ် နမ့ၢ်ဘၣ်သးလဲၤလၢအချ့တကပၤန့ၣ် မုၢ်ဂီၤခီအံၤန့ၣ် နပိာ်ထီၣ်ကျဲဖိ နပိာ်ထီၣ် အဝဲတၢ်တကွဲးန့ၣ် တၢ်ကျိတဘိအံၤန့ၣ် နပိာ်ထီၣ်ဖဲန့ၣ်တဘံၣ်အဖိန့ၣ် နကတိၤတယၤထူၣ်, နကတိၤသ့ၣ်နၢအုၣ်ဖဲန့ၣ်တခိၣ်, သ့ၣ်နၢအုၣ်တခိၣ်န့ၣ်လီၤ အကဲဝဲဒၣ်ဖုပှၢ်န့ၣ်အဆၢန့ၣ်, မ့မ့ၢ်လၢ သ့ၣ်နၢအုၣ်အထူၣ်မဲာ်ညါလၢနကပၤဒုး အဖုလဲၤတန့ၢ်တဝၢ်လၢၤဘၣ်. အဃိန့ၣ် မ့မ့ၢ်လၢနၤဒုးနလဲၤန့ၢ်န့ၣ် အကဲဝဲပှၢ်ဆၢန့ၣ်ဖဲန့ၣ်မး, ဖုဒုးဖုပၢဒၣ်ဟီၣ်ကဝီၤလၢတကပၤလီၤ. အီၣ်ကၢ်န့ၣ်ဧါ, တဘျီဒီး အဝဲအၢၣ်လီၤဝဲဖုသးပှၢ်န့ၣ်ဃဲဃဲဝံၤန့ၣ်, အဖုသးပှၢ်န့ၣ် အတၢ်ဒုးနံၤထီၣ်ကမူၣ်ကမူၣ် တၢ်တဲဝဲထံကစၢ်ကီၢ်ကစၢ်ဖဲဂၤန့ၣ် အသူၣ်ဂ့ၤသးဝါလီၤ. တဘျီန့ၣ် မိၤဆိဖါကီၢ်ဝါန့ၣ် ကၠီၣ်ထီၣ်ဝဲအမဲာ်န့ၣ်, ကၠီၣ်ထီၣ်ဝဲအမဲာ်ကွၢ်လီၤဝဲဒုးဂုၢ်တဘိလၢ တလီၤဆီဒီးပှၤတဲတၢ်ဒီးဂုၢ်တၢ်န့ၣ် တၢ်လၢတၢ်ကသွံကဖးအကၠိကၠိန့ၣ်ဒုး မၤဝဲသ့လီၤတၢ်ကၠိန့ၣ်တရၢန့ၣ် ဝဲပတဲတဘၣ်စ့ပၠးတသ့ခဲလၢာ်ခဲဆ့ဘၣ်. တၢ်တမ့ၢ်လၢပမၤသ့မၤဘၣ်တၢ်နီတမံၤဒီး အဃိန့ၣ်စ့ပၠးတသ့ယဘၣ်, တဲယၤန့ၣ်ဒီးယတဲယၤန့ၣ်ယလီၤ. တဘျီန့ၣ် နတၢ် တၢ်ကျးလၤဝဲခိၣ်ကျဲ, နဂုၢ်ပှၢ်ဂုၢ်ကလီၤတဘိန့ၣ် ကွၢ်တၢ်ယၤခီယၤခီဒီးက့ၤဘျိးကဒါက့ၤလၢလီၢ်ခံန့ၣ်, မိၤဆိဖါကီၢ်ဝါန့ၣ် တၢ်ဆိကမိၣ်နၤ အထံကစၢ်ကီၢ်ကစၢ်အံၤ မ့ၢ်ဝဲလဲၣ်တဘၢဘၢညါ ယကကွၢ်ဒံး, ဖးပျဲၢ်ဂီၤက့ၤလီၤကဒီးခီၣ် ပှၢ်အါထိရူဒီးကဒီးတၢ်ကသွံကဖးလံ. နတၢ်ထုကဖၣ်သးကမဲာ်တၢ်နံၤနူ, နံၤနူဖဲန့ၣ်တဘံၣ်အဖိန့ၣ် အကလၤန့ၣ်အတၢ်ဟးထီၣ်လၢအမိၢ်ပှၢ်ပူၤနၤ, အတဲဝဲတၢ်လၢပှၤကီၢ်ကျၢၢ်ခံန့ၣ် ပှၤကလၤန့ၣ်ခိးဝဲနွံဂၤ, အကလၤနွံဂၤန့ၣ် တၢ်မ့မ့ၢ်မးလၢပှၤသ့ပှၤဘၣ်ဒ်သိးမိၤဆိဖါကီၢ်ဝါဒုးသူအီၤဝဲသ့, မ့ၢ်လၢယသူသ့နီတမံၤဘၣ်ယဲဒၣ်အံၤ, သူသ့လီၤမုၢ်နၤခီမံမီၢ်တၢ်လီၤ. မုၢ်နၤခီမ့ၢ်မံမီၢ်တၢ်န့ၣ် ဝါ က့ၤတုၤလၢပှၤကညီကီၢ်ဖဲလဲၣ်ဖဲလဲၣ်သ့ၣ်ညါဘၣ်ဝဲလၢဖျိတၢ်လံ နကဲဝဲပကလၤတၢ်လၢပဝံပကလၤန့ၣ် အခီပှၤန့ၣ်တဂၤတဲဝဲဒၣ်, အခီပှၤတဂၤန့ၣ် အိၣ်လၢပကီၢ်ဆၢထံန့ၣ်, ပှၤပကလၤတဂၤန့ၣ် တုၤလၢမ့ၢ်တခီပှၤလၢၤဘၣ်န့ၣ် တၢ်တဲဝဲပက့ၤဖးထီလီၤ, မ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ်, နၢ်ဟူပာ်သးပှၢ်တဲကန့ၣ် ကတဲကန့ၣ်ယလီၤ ယဲဒၣ်အံၤညီဝါလီၤ. တဘျီန့ၣ် အဖါပျဲၢ်အကလၤန့ၣ် လဲၤဝဲလၢအကလၤန့ၣ် လဲၤလဲၤလဲၤဝဲဒ်သိးလၢဖုသးပှၢ်တဲန့ၢ်အီၤကျဲတဘိန့ၣ်န့ၣ်, နတၢ်အိၣ်ဖဲန့ၣ်တၢ်တယၤထူၣ်န့ၣ်အမဲာ်ညါလီၤ. လဲၤဖဲန့ၣ်တဘံၣ်အဖိဒၣ်တၢ်န့ၣ် တၢ်ကမၤန့ၢ်အလၢအချ့တကပၤယါန့ၣ်ယၤသၢ အလဲၤလၢအဝံအကလၤန့ၣ် လဲၤဝဲတုၤလၢပျီနၢအုၣ် သ့ၣ်နၢအုၣ်တခိၣ်န့ၣ် တၢ်သ့ၣ်တခိၣ်န့ၣ် နၢအုၣ်ဒီခိၣ်ဝဲ, အဃိန့ၣ် ပာ်ကိးလၢသ့ၣ်နၢအုၣ်န့ၣ်, လဲၤလၢအမဲာ်ညါန့ၣ် နအထံတပှၢ်တၢၢ်ဝဲဒၣ်, အတၢ်အိၣ်ဒီး ထီးမံဖးတ့ၢ်ဖဲန့ၣ်တဒုနၤဧၢ, ထီးမံဖးတ့ၢ်ဖဲန့ၣ်တဒုန့ၣ်, တမ့ၢ်ထီးမံမုၢ်ဆ့ၣ်မုၢ်ဂီၤဘၣ်နၤ, ကဲဝဲခူကစၢ်ကီၢ်ကစၢ်ဧၢ, အတၢ်ကိးလဲၤဝဲတၢ်ဂံၢ်ဆူၣ်ဘါဆူၣ်ကၠိဆူၣ်ကမီၤဆူၣ်တၢ်ကဲလၢထံကစၢ်ကီၢ်ကစၢ်ညါဒီး, တမ့ၢ်လၢခူကစၢ်ပှၤကစၢ်ယိယိဘၣ် တၢ်န့ၣ်ကဲလၢကီၢ်ကစၢ်ဒီး, နမိၤဆိဖးကီၢ်ဝဲလဲၤကွၢ်ဝဲအတၢ်လိၣ်သးလၢပာ်သးပှၢ်တဂၤန့ၣ်, အတၢ်ထံၣ်ဒီးန့ၣ် နတၢ်လၢန့ၣ်တဂၤနာ်က့ဖးန့ၢ်ဒီး, အတၢ်ထံၣ်တၢ်တဲအီၤဖဲလဲၣ် ဖုလံၤ လဲၣ်, နဟဲမးလၢယတၢ်လီၢ်တၢ်ကျဲဝဲ, မ့ၢ်နကဟဲဃုထီၣ်ကဒီးမနုၤလဲၣ်, နဟဲဃုနသံမ့ၢ်နဟဲဃုနမူလဲၣ်. နမ့ၢ်လၢမိၤဆိဖးကီၢ်ဝါန့ၣ်, ကွၢ်တၢ်ဘျးဘျးတတဲပိာ်တဲအါတၢ်ဘၣ် တၢ်န့ၣ်အတဲတၢ်တယံာ်ဘၣ်သၢ, ဖုသးပှၢ်န့ၣ်ကွၢ်ဒီးယၤခီယၤခီ, က့ၤ, က့ၤနီၤ နဟဲလီၤလၢယတၢ်လီၢ်တၢ်ကျဲနီတစဲးတဂ့ၤ, အံၤနမၤလၢနဝံလၢနကလၤဒၣ်ဝဲ နဟဲလၢနတၢ်လီၢ်တၢ်ကျဲဝဲ တၢ်လီၢ်တၢ်ကျဲဝဲ နဟဲလၢနကစၢ်မ့ၢ်ဘူၣ်နဟဲဒံး, နဟဲဒ်နခီၣ်လီၤအိၣ် နက့ၤဒ်နခီၣ်လီၤတအိၣ်ဘၣ်ဝဲန့ၣ်ဒုး စဲးစဲးဖိလီၤ. နဟဲနီတစဲးတဂ့ၤနီၤ, ပှၤဝဲတြီဝဲဖးကီၢ်ဝါနၤဧၢ, ဖးကီၢ်ဝါတသ့ဘၣ် ဖးကီၢ်ဝါကွၢ်တၢ်ဘျးဘျးအီၤ ဖုသးပှၢ်ဝဲတၢ်ပာ်သူၣ်ပာ်သးကဲမုၢ်, ကဲဝဲထံကစၢ်ကီၢ်ကစၢ်တဂၤလၢ သူၣ်ဝဲသးသီဖးပျဲၢ်က့ၤဝဲနၤ, က့ၤနုာ်လီၤက့ၤလၢမိၢ်ပှၢ်ပူၤကၠီဒီးမဲာ် နတၢ်ကိးလဲၣ်ဝဲ, အၢသံလိၣ်သံမးတဘၢဘၢညါဒုး, ဒၣ်ဝဲဒၣ်ဝဲ, တဘျီန့ၣ်ဖးပျဲၢ်မံဝဲနၤ မံဝဲတၢ်တနၤန့ၣ်, တၢ်အၢတၢ်သီတၢ်တမၤတံာ်တာ်လၢအတၢ်နီတမံၤဘၣ်နၤ, တုၤလၢမုၢ်ဝါဒီးန့ၣ်, ဖးပျဲၢ်စံးလီၤလၢဟီၣ်ခိၣ်လိၤန့ၣ် ကွၢ်ဝဲပှၤတၢ်ဘီပှၤခီၣ်လီၤန့ၣ် ခံခီခံခီဒုး, က့ၤစံးန့ၣ်အတၢ်ကျိၤတဘိ, အဖးပျဲၢ်န့ၣ်မၤယံာ်မၤနီၢ်သးဘၣ် အဖီအီၣ်ဝဲမ့ၤန့ၣ် ပှၤမၤအီၣ်မၤအီဝဲဒီးတၢ်တိာ်တၢ်ဂံၢ်အီၣ်ဝဲဒီးထီမံညၣ်ဃ့န့ၣ်, နဝံၤတဘျီန့ၣ်, ဝံထီၣ်ဝဲဒၣ်ကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဒ်သိးလၢအတၢ်ညၣ်, အထီမံညၣ်န့ၣ် အဝဲဝံဃုာ်ဝဲခဲလၢာ်ခဲဆ့ယံာ်လီၤနၤဧၢ တပာ်တ့ၢ်ဝဲနီတမံၤဘၣ်. ဘျီန့ၣ်အဝဲလဲၤဝဲဆူညါန့ၣ်, တချုးလၢလဲၤဘၣ်ဒီးပာ်ထီၣ်ဝဲတၢ်ခိၣ်တၢ်နၢ်က့ ဒ်သိးလၢစံးဘျုးစံးဖှိၣ်လၢ ထံကစၢ်ကီၢ်ကစၢ်တဂၤ တၢ်မံဘၣ်ဝဲဘျဲမံန့ၣ် မံဝဲတၢ်န့ၣ်မုၢ်ဝါတုၤလီၤက့ၤဂၢၢ်ထီၣ်တၢ်န့ၣ်, အဝဲလဲၤ, လဲၤ, လဲၤလဲၤလဲၤဝဲန့ၣ်တဘံၣ်အဃိဒီး, တၢ်တၢ်နၢအုၣ်တၢ်န့ၣ် ကဒၢဒၢ, ကဒၢဒၢ, လဲၤဝဲတဘံၣ်အဃိဒီး တီဝဲလၢသ့ၣ်နၢအုၣ်သ့ၣ်ဖးဒိၣ်သ့ၣ်နၢအုၣ်ဖဲန့ၣ်တခိၣ်န့ၣ်, နဝဲဆိကမိၣ်တၢ်လၢအသးပူၤ အိၣ်တၢ်လၢကစၢၢ်လူၤပျိခိၣ်, ကွၢ်ကၠိဂီၤတၢ်ပှၢ်တဘ့ၣ်တၢ်လဲၤပှၢ်ဒီး, ဟဲမၤတၢ်အံၤတတီၤဖိဒီး, တိၢ်မးလၢပှၢ်ဆၢလၢအသီတဘ့ၣ်ဒုး, ဖုသးပှၢ်တဂၤဒုးပှၤ, ပှၤဒုးပှၤအဲၣ်ယၤကွံယၤကနၤလီၤမုၢ်, ဘၣ်နီတမံၤဘၣ် တၢ်ဘျုးလီၤဝဲန့ၣ်, တဘျီန့ၣ် အဝဲခီဃီၤဝဲပျီနၢအုၣ်, သ့ၣ်နၢအုၣ်တခိၣ်လၢအဝၢ်ဘးခီတကပၤန့ၣ် နတချုးလၢလဲၤတုၤယီၢ်လီၤဝဲပှၢ်ဖးဒိၣ်တဘ့ၣ်ဒံးဘၣ်န့ၣ်, အဖးပျဲၢ်မၤထီၣ်ဝဲတၢ်ခိၣ်တၢ်နၢ်ကနၣ်, မၤထီၣ်ဝဲတၢ်ခိၣ်တၢ်နၢ်န့ၣ်ပှၤ, ဒီးမ့ၤဖိထံဖိန့ၣ်, ပာ်လီၤဝဲဒီးထီမံညၣ်ဃ့ဖဲန့ၣ်တလိၣ်တီဒီးဝဲတၢ်ခိၣ်တၢ်နၢ်န့ၣ်, တၢ်တီပှၤအံၤဒုးဖုဖးဒိၣ်ဧၢ, တၢ်ယသ့ၣ်ညါနဂ့ၢ်နကျိၤလီၤ, ယဟဲလၢနတၢ်လီၢ်တၢ်ကျဲဒုး, နတမ့ၢ်လၢ ခဲခဲဒုး, ဟဲဒုးမၤလၢဟဲတၢ်လီၤသးယံၤလီၤ, ဟဲတၢ်လီၤသးလီၤ, ဝဲဒုး, ဟဲကွၢ်နတၢ်အိၣ်သးလၢမဲာ်သးချံလီၤ, ဖးပျဲၢ်ဆီလီၤဝံၤန့ၣ်, ကလံၤန့ၣ်ဟဲအူညါမး, ကလံၤဟဲအူန့ၣ် အိၣ်မ့ၤဖိထံဖိမ့ၢ်သ့ၣ်ညါမးနၤတကျၢၤလၢာ်ကျါ, ဖးပျဲၢ်ဆိကမိၣ်လၢသးပူၤ, နကတဘၢဘၢလဲၣ်နၤ ဟဲလုၢ်ထီၣ်နၤလၢတၢ်သူၣ်အိၣ်သးအိၣ်နမွၤ, ဖးပျဲၢ်ထးအုးထီၣ်ဝဲဒီတၢ်အူတၢ်ပီန့ၣ်, နဆဲးလီၤညါဝဲလၢဟီၣ်ခိၣ်လိၤန့ၣ် ကၠီ ဆဲးလီၤဝဲလၢဟီၣ်ခိၣ်လိၤကၠိန့ၣ် ရူဒီးညါတၢ်အူတၢ်ပီန့ၣ် နံၤနူနံၤနူနံၤနူန့ၣ် ပှၤဖးပျဲၢ်ထးအုးထီၣ်ညါမးဒီန့ၣ် ဟီၣ်ခိၣ်ဟဲထီၣ်မးတကၢၢ်, ဖးန့ၣ်, တဘျီန့ၣ်, အဝဲန့ၣ်တၢ်ဆီၣ်လီၤက့ၤဒီလၢကြီပူၤဃဲ ဒီတၢ်အူတၢ်ပီဟဲမ့ၢ် ဟီၣ်ခိၣ်န့ၣ် ထုးထီၣ်ဝဲပိာ်တကၢၢ်ဒုး ကစၢ်သ့ၣ်ညါလီၤသးလီၤ, တုၤလၢ တၢ်မ့ၢ်ကီၢ်ကစၢ်န့ၣ် တၢ်တဲဝဲတၢ်လၢမိၤဆိဖးကီၢ်ဝါန့ၣ် အတၢ်ဒုးအိၣ်တမံၤနၤဧၢ, ပှၤတဂၤန့ၣ်, အဒီတၢ်အူတၢ်ပီလၢကၠီၣ်ဝဲတဘ့ၣ်န့ၣ် ဆဲးလီၤဝဲလၢဟီၣ်ခိၣ်လိၤန့ၣ် နီၢ်မ့ၢ်တၢ်လီၤသးဒီးကီၢ်ကစၢ်န့ၣ် ထးအုးထီၣ်အဒီတဘ့ၣ်န့ၣ် မ့ၢ်တန့ၢ်လၢၤဘၣ်န့ၣ် အဝဲန့ၣ်တလွဲလၢၤဘၣ်ပှၤတဘ့ၣ်န့ၣ်. တၢ်မ့ၢ်သးလၢတုၤလၢထုးဒီးဝဲန့ၣ်ဒ်လွဲဘူးလီၤ သ့ၣ်ညါကၠိမးကစၢ်န့ၣ် သ့ၣ်ညါအဂံၢ်အဘါ အဃိန့ၣ် အဝဲလွဲ ပှၤလွဲလွဲလီၤဖဲန့ၣ်တဘံၣ်အဖိဒီး ဂုၢ်အိၣ်တဘိ ဂုၢ်န့ၣ်အတၢ်ဘျိၣ်ဖၠးမးမဲာ်ညါန့ၣ် လဲၤမၤသူ ဖါပျဲၢ်ကွၢ်နံၤကမူၣ် ခဲဘၣ် နစုဒ့လိၤန့ၣ် ကၠီၣ်ဒီးကျိဃဲလီၤ. ကျိန့ၣ်တမ့ၢ်လၢခးဆၣ်ဖိကီၢ်ဖိဘၣ်, ကျိလၢခးထံကစၢ်ကီၢ်ကစၢ်တခိၣ်န့ၣ်လီၤ. ဖါပျဲၢ်လွဲ လွဲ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 တၢ်န့ၣ် ပှၤလွဲတၢ်န့ၣ် ကဘၣ်ဒီဒီမုၢ်ထူၣ်ညါနၤ, တတိတၢ်လီၤတိၢ်လီၤဆီနီတမံၤဘၣ်ဒီး အဝဲဖဲန့ၣ်တၢ်ခိၣ်တၢ်ဃၢၤန့ၣ် ဒ်သိးလၢတၢ်ဖိလံၤဖိဃၢ်သ့ၣ်န့ၣ် နီၢ်တၢ်ဟိတၢ်ဃီထီၣ်တံၢ်ထီၣ်မံၤနၤတၢ်ထံၣ်အီၤန့ၣ် တလီၤဆီဒီးလဲၤဘုၣ်လီၤန့ၢ်ဝဲအဆၣ်ဘၣ်နၤဧၢ, အတၢ်ကွၢ်ညါမးတဒု တဒု တဒုတဒုန့ၣ် အတၢ်တဃ့ဘၣ်, အတၢ်တဟးဘၣ် တၢ်ကွၢ်မးဖျါဆံးဆံးဖျါကၠီကၠီန့ၣ်, ဖါပျဲၢ်ဆိကမိၣ်လၢအသးပူၤ နတၢ်တရၢဒုး အအံၤဒုးခူကစၢ်ကီၢ်ကစၢ်ဘၣ်သးမၤယၤစၢ်ကွၢ်ယၤ, လွဲန့ၣ် တၢ်စံၣ်ဖၠးမးမဲာ်ညါဖဲန့ၣ် တမျိုးဝံၤတမျိုး တမျိုးဝံၤတမျိုးနၤ, ကစၢ်ဒုးတဃၣ်လီၤခံဘၣ်. နီၢ်ကီၢ်န့ၣ် ပှၤသူၣ်က့သးပှၢ်တၢ်ဒုးတၢ်ထုန့ၣ် ဟးလၢခူပူၤပှၢ်ပူၤ တၢ်မ့ၢ်ဘျိးဖၠးမဲာ်ညါစံၣ်ဖၠးမဲာ်ညါန့ၣ် ဘၣ်က့ၤက့ၤလီၤခံန့ၣ်, အဖါပျဲၢ်ဒုးနာ်လီၤသးဘူးဝဲ နဖးကီၢ်ဝါဒၣ်ပှၤဖးန့ၢ်က့ၤဒီး, တဘျီန့ၣ်အဝဲလွဲဝဲဆူညါန့ၣ် လွဲလွဲလွဲန့ၣ် တၢ်ဖိလံၤဖိဃၢ်န့ၣ် တခးဝဲနီတမျိုးဘၣ်ဒီး, လွဲတၢ်တၢ်မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ် တၢ်န့ၣ် တတိဝဲမီပူၤနီပူၤမး နမ့ၢ်သးလၢမုၢ်ဘၣ်လီၤကဘၣ်လၢ 3 နၣ်ရံၣ်လၢန့ၣ်, တိညါဝဲမီပူၤဖဲန့ၣ်တပူၤန့ၣ်, မီပူၤတပူၤန့ၣ် စံၣ်ကၠီၣ်စံၣ်ကၠီၣ်ကွၢ်ဝဲ နတၢ်လီၢ်တကွဲးဒုး ဂ့ၤမးလၢဘၣ်အိၣ်လဲၣ်. ကွၢ်ဝဲသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် အတၢ်ကဲကဒီး 100 ထူၣ်ယံာ်လီၤနၤ သ့ၣ်န့ၣ်တၢ်လီၢ်တကွဲးန့ၣ် တၢ် 100 ဒီးအိၣ်ယံာ် တၢ်တဲဝဲ, အတၢ်ဘၣ်ကဒီး 100 ထူၣ်ဖဲန့ၣ်တထူၣ်န့ၣ် န 100 ထူၣ်အီၤဒုးမၤသး အကျၢၤတစဲးဖိ, အဝဲစဲးဝဲနၤဧၢ ဒီးအဘ့ၣ်န့ၣ် တမ့ၢ်လၢမါယံာ်ဘၣ် တမ့ၢ်လၢကပုာ်ယံာ်ဘၣ်. အဃိန့ၣ်ဒီး အဝဲစဲးဝဲ ကွၢ်ဝဲသ့ၣ် 100 တခိၣ်ဒုး အဂံၢ်ဒုး ကဲလီၤသးဖးန့ၣ်, တဘျီန့ၣ် အဝဲမၤန့ၢ်ဝဲ လဲၤထီၣ်တ့ဝဲဒဲဖိကၠီၣ်တဖျၢၣ် နထီၣ်တ့ဝဲဒဲဖိကၠီၣ်လၢ 100 ခံန့ၣ်, ဝံၤန့ၣ်ပာ်လီၤဝဲဒၣ် တၢ်အီၣ်တၢ်အီ ပာ်လီၤဝဲလဲၤဒၢးန့ၢ်ဝဲထံဖိနိဖိ မၤပာ်ဝဲဃဲဃဲဝံၤန့ၣ် ဟဲက့ၤလီၤမၤအီၣ်မၤအီတၢ်လၢသ့ၣ်ခီၣ်ထံးန့ၣ်, မၤအီၣ်မၤအီတၢ်လၢသ့ၣ်ခီၣ်ထံးန့ၣ် ပှၤလဲၤတၢ်ဒီဒီတနံၤကျဲဒုး မ့ၢ်ခးဆၣ်ဖိကီၢ်ဖိဒုးကန့ၢ်တဘျုးဒုး, တၢ်မ့ၢ်သးဝဲတခးဘၣ် ဒွးဝဲဒုးကဟဲတီဝဲလၢအကစၢ်ဒံးဧါ, ကမၤဝဲတဘျီဃီလၢအကစၢ်လီၤ. ကဘၣ်သးထံၣ်ဝဲလၢအကစၢ်န့ၣ်, တဘျီန့ၣ် တုၤလၢမၤအီၣ်မၤအီအီၣ်လၢဘျဲအီၣ်က့ၤလီၤ. တဘျီန့ၣ် ဖါပျဲၢ်အိၣ်ဘှံးအိၣ်သါဖဲန့ၣ်တဘ့ၣ်အဖိ, အရူလီၤဝဲတၢ်အူတၢ်ပီလံ. ဖါပျဲၢ်ထုကဖၣ်သးကမဲာ်ရူလီၤညါတၢ်အူတၢ်ပီန့ၣ် နံၤနူၤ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  ကွၢ်ကဝီၤလီၤဝဲစံကွၢ်လၢသ့ၣ်ခီၣ်ထံးန့ၣ်ခံဝီ, ကဝီၤလီၤဝဲခံဝီဝံၤန့ၣ် နထီၣ်ဝဲလၢသ့ၣ်ခံနၤ, တချုးလၢထီၣ်လၢသ့ၣ်ခံဒံးဘၣ်န့ၣ်, အဝဲဒၣ်စံကွၢ်န့ၣ် တမ့ၢ်လၢကဝီၤလီၤဝဲဘၣ်, သးပ့ၤနီၣ်တဲဝဲတစဲးဖိ အဝဲမၤန့ၢ်ဝဲဒီးလၢၢ်န့ၣ်, မၤန့ၢ်ဝဲဒီးလၢၢ်န့ၣ် နီၢ် 100 တခိၣ်လၢထီၣ်ဝဲလၢအခံန့ၣ် မၤဝဲလွံၢ်နၢၤ, လၢၢ်န့ၣ်ပာ်ဝဲလွံၢ်နၢၤယါန့ၣ်, ဝဲလွံၢ်နၢၤန့ၣ် အဝဲရူလီၤတၢ်အူတၢ်ပီခံကထြၢသၢကထြၢညါ တၢ်န့ၣ် ဘၣ်ဒီးတၢ်တဲဝဲမၤဝဲတဘျုးလၢကထြၢညါ တၢ်တရၢန့ၣ် ယတနၢ်ပၢၢ်ဘၣ်ယဲ တဘျီန့ၣ် အဝဲထီၣ်ဝဲလၢ 100 ခံန့ၣ် ထီၣ်လၢ 100 ခံန့ၣ် ပှၤနကနၣ်မုၢ်ခံလီၤန့ၣ် လူၤဆံးမၤဆံးဖဲန့ၣ်, ကလံၤန့ၣ်ဟဲအိၣ်တထံၣ်န့ၣ် နကွၢ်ဒီးဂ့ၤ, ပှၤကလံၤန့ၣ်ဟဲအိၣ်မ့ၣ်အူ မ့ၣ်အူနၤ ပှၤဖါပျဲၢ်မဲာ်ခံသူနၢ်ခံဝ့ပှ့ၢ်မဲာ်ဘၣ်ပံာ်လၢာ်ကၠီဒီး, ပှၤဘၣ်ဂုာ်ဖီၣ်ကဒါက့ၤအကျိဖိဝၣ်ဖိနၤဧၢ, ဖါပျဲၢ်အိၣ်ဃိဒိဃဲ နပှၤခူကစၢ်ကီၢ်ကစၢ်ဝဲဒုး ဃၣ်ဃ့နၤဖဲလဲၣ်နၤ, ကလံၤန့ၣ်ဟဲအိၣ်ဒီးအူအူမ့ၣ်အူဧၢ, တဘၢတဘၢဆၢဘၣ် ဖါပျဲၢ်ဆ့ၣ်နီၤဂီၤက့ၤလီၤခီ ပှၤပျၢ်က့ၤဝဲက့ၤလီၤနၤဧၢ, အဖါပျဲၢ်မၤပျၢ်က့ၤဝဲနၤ, ရူဒီးတၢ်အူတၢ်ပီန့ၣ် ဖါပျဲၢ်တပျ့ၤ တပျ့ၤကလံၤန့ၣ် အူဒ့အူဖါပျဲၢ်ရူဒ့ဆူၣ်နၤဧၢ, ဒ့တပျ့ၤ တပျ့ၤတပျ့ၤဖဲန့ၣ် အကတ့ၢ်တၢ်လၢတနီခီနၣ်ရံၣ်ညါနၤ, ကလံၤန့ၣ်အူလီၤယၤနၤ, တုၤလၢကလံၤအူလီၤယၤလီၤမၢ်လီၤဒီး နကစၢ်န့ၣ် ကၠီဒီးမဲာ်ယံၤလီၤ. ဒီးတုၤလၢကၠီဒီးမဲာ်ဒ်မုၢ်ခံဆူယၤဝဲန့ၣ် ကွၢ်တၢ်ဖျါနီတမံၤလိာ်, မူခိၣ်န့ၣ် ဘၣ်လၢလါပှဲၤလါထီၣ်အသ့ၣ်ညါဘၣ်, တၢ်အိၣ်ခံယုၢ်ကလး တၢ်ကွၢ်လီၤဟီၣ်ခိၣ်လိၤဖျါနီတမံၤဝဲလီၤ. တဘျီန့ၣ်အဝဲခီ မံဘၣ် ခီ ခီခီဒီးဖဲန့ၣ် တၢ်ဒီဒီတနၤန့ၣ် တၢ်တဲဝဲ ပှၤတၢ်ဘှ့ၣ်ပြံး တပျ့ၤ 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 တုၤလၢမုၢ်ဘူးကဝါထီၣ်ကဒၢဒၢ ကဒၢဒၢန့ၣ် မုၢ်ဘူးကဝါထီၣ်န့ၣ် ပှၤန့ၣ် အဝဲကွၢ်လီၤဝဲသ့ၣ်ခီၣ်ထံးန့ၣ် ဖျါက့ၤ ကဒုဒု ကဒုဒုန့ၣ် တဘျီဖိန့ၣ် လၢသ့ၣ်ခီၣ်ထံးန့ၣ် လၢတၢ်တပာ်သူၣ်ပာ်သးတဖျါမဲာ်အတီၢ်ပူၤန့ၣ် အတၢ်ပာ်အၢထီၣ်လၢဖုသးပှၢ်ခါနီၤ မိၤဆိဖါကီၢ်ဝါကျ့လီၤဘၣ်ဝဲဒၣ် အဝဲဖုမၤဆၢဖုဒီး ဖုသးပှၢ်ဂၤဖဲလဲၣ်နၤ တသီၣ်တသဲဘၣ် တၢခံသၢတဘျီဃီလၢသ့ၣ်ခီၣ်ထံးနီၤ, ပှၤတၢ်န့ၣ်မုၢ်ဝါဒီးကဒၢဒၢဒၢ ဒီဒီတနၤညါဖဲလဲၣ်နၤ, ကဟဲဒၣ်အံၤ ဒီဒီတနၤညါဒီး တၢ်တကဲထီၣ်သးနီတမံၤဘၣ်, ပှၤကစၢ်န့ၣ် ဘၣ်ဒီးခူကစၢ်ကီၢ်ကစၢ်တဂၤအံၤ ပှၤဖးန့ၢ် ပှၤဖးန့ၢ်လီၤ. ဒီဒီတနၤညါန့ၣ် အဝဲတဂဲၤတၢ်ဘၣ်, မၤလၢမုၢ်ကဝါဒီး မၤဝဲလၢမိၤဆိဖါကီၢ်ဝါန့ၣ် တၢ်နကိးမံဒီဒီတနၤလီၤဒီး နမဲာ်သးလီၤကအိၣ်ဖဲဒၣ်က့ၤလီၤ. အခိၣ်နူာ်လဲၣ်ယဲဒၣ်တၢ်ဖုသးပှၢ်ကီၢ်ကစၢ်တၢ်န့ၣ် ဖါပျဲၢ်ဟဲတဲဒီးအံၤ လဲၤလံၤဖိ နအံၤ နနၢ် နနူၤက့ၤနနၢ်ယွၤ နနၢ်န့ၣ်အပအိၣ်ဒိၣ်ဘၣ် ယဘၣ်လဲၤလူဖျိန့ၢ်နၤလၢထးလူဧါ, ယတဲနၤတၢ်လီၢ်တၢ်ကျဲဝဲန့ၣ် ဟဲလီၤတဂ့ၤဒီး နပာ်လီၤသးလၢနဒူနကိၢ်နထံနဆး, နဟဲလီၤလၢယတၢ်လီၢ်တၢ်ကျဲဝဲဒုး နဘၣ်ပီလဲၣ်ဝဲ, နအံၤဒုးယကဂဲၤနၤထံၣ်, မ့ၢ်မတဂၤမၢကီးလၢနဟဲလီၤလၢယတၢ်လီၢ်တၢ်ကျဲလဲၣ်, တဲပျးတထံၣ်, ဖုသးပှၢ်န့ၣ် တဲန့ၣ်ထူပျဲၢ်တမှံတၢ်ကိၢ်လူလီၤနၤဧၢ, မိၤဆိဖါကီၢ်ဝါဆိကမိၣ်နၤလၢအသးပူၤ ယကမၤဆိလၢဖယါတယါလၢအဂ့ၤအဝါတကပၤ, ယကမၤဆိလၢတၢ်လၢတၢ်အဆူၣ်န့ၣ် နကဘၣ်မၤလၢတၢ်စၢ်, ဖါပျဲၢ်တဲလံ, တၢ်တဲပှၤဖုဧၢ, နဲန့ၣ် ယဟဲလီၤဒုး တမ့ၢ်လၢအဒံးအဂုၤအဂၤနီတကၠိဘၣ်, နဖုသးပှၢ်နီၢ်ကီၢ်ကစၢ်လၢ ဘၣ်တကပၤန့ၣ်မၢလီၤယၤ, တဲလၢနမၤသံဒံၣ်ဖိဖိအလံၤယါန့ၣ်ဒီးတူၢ်ဝဲတန့ၢ်ကီၢ်ဝဲတကဲက့ၤဘၣ်, နဂ့ၤပှၤဂ့ၤဒီးနီၤ, ပမၤသံဒံၣ်ဖိဖိပလံၤဒုးပတူၢ်တန့ၢ်ကီၢ်တကဲက့ၤဘၣ်, ဒီးတၢ်တဲအီၤဖုဧၢ ဒီး တချုးလၢတၢ်ခဲလၢာ်စဲၤခံဒံးဘၣ်န့ၣ်, ဒီးတလိၣ်မၤအၢမၤသီလၢပှၤဒံၣ်ပှၤဖိပှၤဖိပှၤလံၤကါန့ၣ်တဂ့ၤ, နတၢ်လီၢ်တၢ်ကျဲဒီးအိၣ်က့ၤအီၤလၢနတၢ်လီၢ်တၢ်ကျဲန့ၣ်, ဖုသးပှၢ်န့ၣ်ကွၢ်ဒီး အ့ၣ်ကိလိာ်သိလီၢ်ခံပူၤ, ဖိသၣ်ဒိၣ်ထီၣ်လၢပလီၢ်ခံဒီးနဟဲသိၣ်လၢပှၤသူၣ်က့သးပှၢ်, တၢ်တဲအီၤယလံၤဖိ, ဝဲနတၢ်ဘူၣ်ဂ့ၤနအိၣ်လၢဒီးယၤခံ နမ့ၢ်အိၣ်လၢဒီးယၤခီၣ်ထံးဒုး နကဘၣ်သီၣ်တဲာ်ခံကုာ်ဒၣ်ဃီ, တၢ်တဲအီၤဖုလံၤ, သ့ဝဲလဲၣ်, ပှၤဒံၣ်ပှၤဖိပှၤဖိပှၤလံၤတရၢန့ၣ် နၢ်ဖံလူကိးဒီး ဟဲလၢယတၢ်လီၢ်တၢ်ကျဲ ဟဲအ့ၣ်ဟဲဆံၣ်ဟဲအ့ၣ်ဘၣ်ပှၤယုၢ်, ယတူၢ်တန့ၢ်ဘၣ်တၢ်လၢယၤအံၤန့ၣ် ယကဲတၢ်ကဆှဲကဆှီဂ့ၤမး, ယဒံၣ်ယဖိယဖိယလံၤန့ၣ်အိၣ်န့ၣ် တဘံၣ်အၢတဘၣ်အၢဘၣ်, ဟီၣ်ခိၣ်ကပံာ်န့ၣ်သီကဲဘှဲလီၤ, သုသ့ၣ်န့ၣ် ဟဲန့ၣ်ဟဲအီၣ်ဟဲအ့ၣ်ပၠး, မၤကန့ၣ်ယမၤဝဲသု, တၢ်လၢယၤအံၤပှၤဖးန့ၢ်တၢ်တဲအီၤဖုကံ မိၤဆိဖါကီၢ်ဝါကွၢ်လီၤ, တၢ်တဲအီၤဖုဧၢ, ပှၤသးပှၢ်တဲဝဲဒၣ် ဆီဘံၣ်နၤဒ့ဘၣ်ဘၢထး, တသ့နီၢ်ကၠီဂ့ၤအသး, တဲဝဲဒၣ်အဃိန့ၣ် တၢ်လၢကဆီဒူန့ၣ်အကွၢ်အိၣ်လီၤ, အိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့, နထံထီၣ်ထံတုၤနယီၢ်ဒ့, ထံထီၣ်ထံဘၢလၢၢ်ဘၢလ့, ဖါပျဲၢ်လၢသ့ၣ်ခီၣ်ထံးန့ၣ် ဆါတၢ်, ထံထီၣ်ထံဘၢလၢၢ်ထံဘၢလ့, သ့ၣ်ညါမး ယတဲနၤဝံၤလံ, ဝဲဒုး, ဒၣ်ဝဲဒၣ်ဝဲ ယကမၤထံ, အတဘျီန့ၣ် ဖုသးပှၢ်တဲကတၢၢ်န့ၣ် ဖါပျဲၢ်ကိညိလီၤသးကဲထီၣ်ဝဲလၢထိးမံၤပှၢ်သံတဒုန့ၣ်, မဲန့ၣ်တခွဲးဒဲးဒဲး, ထိးမံၤတဒုန့ၣ် ဒိၣ်အဒိၣ်န့ၣ် အပှၤကဘၣ်လၢ 17 ပျၢ် 18 ပျၢ်ညါနၤဧၢ, နၢ်ဆၢတထံၣ်န့ၣ် တုၤလၢ 100 န့ၣ်အတီၢ်လိၤန့ၣ်, ဖါပျဲၢ်ကၠိကိလီၤဘျၢၣ်ညါမး 100 တခိၣ်န့ၣ် ခိးဝဲလံနၤဧၢ ဖါပျဲၢ်ခိးဝဲထံၣ်န့ၣ် ပှ့ၢ်ဟီၣ်ခိၣ်န့ၣ် ဖျိးမးတကၢ တကၢမ့ၢ်ပှၤဆါလီၤဝဲစံအူအစံကွီသ့ၣ်ညါဘၣ်. ဖါပျဲၢ်ခိးဝဲထံၣ်န့ၣ် တကျၢလီၤသးဒီးစံအူစံကွီလၢၤဘၣ်နၤဧၢ. မိၤဆိဖါကီၢ်ဝါကွၢ်လီၤဝဲကစုၣ်ဧၢ, မနုၤမံၤလဲၣ်. ထီၣ်တဒုအံၤဒီးဒိၣ်ဒီးဒိၣ်, ဒိၣ်ဒၣ်လံ. ပှၤ တၢ်မံၤဝဲဒုးမၤပီယီၤပီယီၤတသ့ဘၣ်. နဝဲတကျီၢ်လီၤက့ၤဝဲလိာ်ချံနၤဧၢ, တကျီၢ်လီၤက့ၤလိာ်ချံကျီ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  ပၢ်တကျီၢ်လီၤက့ၤဘျါအ့ၣ်ခဲခဲဝံၤန့ၣ် ဖါပျဲၢ်ထုးထီၣ်ဝဲ ဘျါအ့ၣ်တစှၢနၤ, ဘျါအ့ၣ်နၤဝဲစှၢပာ်ဝဲနၤတၢ်အိၣ်တစှၢ, ဘျါအ့ၣ်တစှၢန့ၣ်သူဝဲလၢ အကျဲကတၢၢ်ဟုသးလၢာ်လီၤ. အလိာ်ချံနာ်က့န့ၣ် အန့ၣ်ဘိၣ်ဝဲလီၤဆီနၤတၢ်အိၣ်တဘိၣ် နဘိၣ်ဝဲလီၤဆီတဘိၣ်န့ၣ် အတၢ်အိၣ်ဒီးအ့ကွဲးပှၤကၠၢ်ကၠၢ်နးနးလီၤနၤ. တၢ်ခါအံၤဒုးသူလၢကျဲကတၢၢ်ဟုသးလၢာ် နသရူးသရၣ်မၤလီၤပာ်, ဖါပျဲၢ်တ့လီၤဝဲဒၣ်ဘျါအ့ၣ်န့ၣ်, တ့လီၤဝဲန့ၣ် ဘျါအ့ၣ်န့ၣ် အတၢ်ဖးဒိၣ်ဖိညါက့ၤ ဝံဝဲပိာ်ပိာ်မုၢ်မုၢ်လီၤ. အတ့လီၤဝဲဘျါအ့ၣ်တခါန့ၣ်ဝံၤန့ၣ် ထီၣ်ညါမးကျိပျီဒုးတကဝးတၢ်တဲဝဲ, တဘျီနၤဝဲတ့လီၤဝဲဒီးလိာ်ချံတဖျၢၣ် နတ့လီၤဝဲတခီခီ, ထုကဖၣ်သးကမဲထီၣ်ဝဲဒီးတၢ်ကသွံကဖၣ်န့ၣ်, ဝဲပျၢ်လီၤဝဲဒီးတၢ်ကသွံကဖၣ်က့ၤလီၤ. တုၤလၢတ့လီၤဝဲဝံၤန့ၣ်, ဝဲဖါပျဲၢ်ကွၢ်ဝဲအလိာ်ချံန့ၣ်ဖျါညီနၤဧၢ, ဘျါအ့ၣ်န့ၣ် တၢ်အါတအါန့ၣ် တုၤလၢလိာ်ချံမးဝဲဆီၣ်တ့လီၤဝဲန့ၣ် ကွၢ်ဝဲဖျါဒုး, ကထီၣ်ကျိပျီဖးန့ၣ်, ဖးပျဲၢ်ဆိကမိၣ်ဝဲဒ်မၢတၢ်တဒုဒုး နဃၣ်ဃ့လီၤဝဲ, မၤတၢ်တခါညါဒုး မၤမ့ၢ်န့ၢ်တန့ၢ်, မ့ၢ်တန့ၢ်ဘၣ်ဒုး တၢ်ဘၣ်ကဲၤက့ၤသးသမူဘၣ်တခွ့လီၤ. ဖးပျဲၢ်န့ၣ်ဘ့ၣ်လီၤပာ်ထၢၣ်မီၤကၠါနါဝဲန့ၣ်, အကပၤန့ၣ် ကၠီၤလီၤအဒီတၢ်အူတၢ်ပီတဘ့ၣ်, အကပၤန့ၣ်အထၢၣ်တဖျၢၣ်, မ့မ့ၢ်လၢအကျိလၢအခးဝဲဆၣ်ဖိကီၢ်ဖိတကျိာ်န့ၣ် ဖးပျဲၢ်ပာ်လီၤဝဲဃဲ, အထၢၣ်အဂၤန့ၣ်ပာ်လီၤဝဲခဲလၢာ်လီၤ. ပာ်ဝံဝဲထၢၣ်တဖျၢၣ်ဒီးကျိလၢအစုဒ့လိတကျိာ်လီၤ. တဘျီန့ၣ် ဒိဝဲဒုး, အဝဲဒုးမ့ၢ်ရံးဒုးရံး, မ့ၢ်တရံးဘၣ်ဒုး ယကဘၣ်တခွ့က့ၤလီၤ. အိၣ်ဒီးတၢ်ဂ့ၤတၢ်ဝါဘၣ်ဆၣ်နာ်က့ဒုး ဘၣ်မၤလၢကွဲးကဆီဒူကွၢ်အိၣ်ဝဲန့ၣ်, ဖးပျဲၢ်ဂီၢ်လီၤဝဲကျိန့ၣ်လိၤလိၤ, ခဲန့ၣ်ထီၣ်မံၤတဒုန့ၣ်, ထီၣ်မံၤတဒုန့ၣ် စံၣ်ဖဲန့ၣ်တခွဲတခွဲ တခွဲတခွဲ, ပှၢ်ဖးပျဲၢ်ခးဝဲလၢမ့ၢ်ခးဝဲလၢအခိၣ်သၣ်ဃံဒုး နတၢ်တဘၣ်ဘၣ်နၤ, သ့ၣ်ညါဝဲ, ဂီၢ်လီၤဝဲတီတီခဲန့ၣ်အပျိၢ်ခိၣ်န့ၣ်, တၢ်ထီၣ်တဒုန့ၣ်ခီဒီး မိၢ်ပှၢ်ဒိၣ်မ့မ့ၢ်လၢအပျိၢ်ခိၣ်ဒုးအိၣ်ဃိဒိလီၤ. မ့မ့ၢ်လၢ အခိၣ်သၣ်ဃံတဖျၢၣ်န့ၣ် ခံခူၣ်တၢ်တအိၣ်ဃိဒိဘၣ်. ဖးပျဲၢ်ဂီၢ်လီၤဝဲလိၤလိၤခဲန့ၣ် အစုဒ့ကဆူအပျိၢ်ခိၣ်ကိးဘိခီၣ်ထံးန့ၣ်, လိၤလံဧါ, လိၤလံထံးန့ၣ်, မိၤဆိဖးကီၢ်ဝါခွဲးလီၤတထံၣ်န့ၣ် ကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ထီၣ်ဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်ဝဲလၢတယၤခံန့ၣ်, ပှၤတဘျီန့ၣ်ဘၣ်ဃးလၢဟီၣ်ခိၣ်ခိၣ် ပှၤတဲတသ့လၢၤဘၣ်, ထီၣ်မံၤဖးဒိၣ်ဖးတံၢ်ဖဲန့ၣ်တထံၣ်န့ၣ်, ကိးပသူပှ့ၤ ခံခူၣ်တၢ်တကဲလၢၤဒီး, ဝဲကိးပသူငွဲၣ်လူၤဝဲဘျၢၣ်တမှံတၢ်လံ, နခွဲးတမှံတၢ်န့ၣ်, နသ့ၣ်ဖိဝၣ်ဖိနဲစုဒုးခီၣ်ဒုးန့ၣ် ပှ့ၤဖးပျဲၢ်တံၢ်ဝဲန့ၣ် တဲာ်ဖျါဖျါနၤဧၢ, တပျဲ, တပျဲဝဲန့ၣ်တဘ့ၣ်အဖိဒီးရံးလီၤပမ့ၢ်န့ၣ်ဘၣ်အိၣ်, အိၣ်ရံးလီၤထံၣ်န့ၣ်ဟီၣ်ခိၣ်ခုၣ် ဖးကီၢ်ဝါကွၢ်လီၤမၤသးယါလီၤဒွးဘၣ်, တၢ်ဘၣ်ဝဲတၢ်န့ၣ်ဖျိဖျါနၤ, ပှၤတဘျီန့ၣ်, နဖးပျဲၢ်လီၤဃံလီၤဒုး, ကသးကညီမးကူနံၤ, ကူနံၤ, ကူနံၤန့ၣ်, မိၤဆိဖးကီၢ်ဝါဒုးကွၢ်လီၤဟူထီၣ်ကဒီးတဂ့ၤ, ဟူထီၣ်ဒုးမွၤကဒီးတၢ်ဝဲတ့လီၤက့ၤကျိချံဝံၤလံ, ချ့ကလီၤနၤဧၢ, အဘျီန့ၣ်ခီဖဲန့ၣ်ကတ့ၢ်တၢ်မံးနံး 10, 10 ဘျဲၣ်ဘျဲၣ်န့ၣ် ထီၣ်ဒုးနၤတၢ်ဟူထီၣ်တက့ၢ်လၢၤဒီး, အမုၢ်ဝါဒီးတုၤ, တဘျီန့ၣ်အဝဲဟဲက့ၤလီၤလံ, ဟဲက့ၤလီၤမၤကးကၢကးကၢန့ၣ်, ဝံထီၣ်ဝဲကျိဖိဝၣ်ဖိဟဲက့ၤလီၤတုၤလၢဟီၣ်ခိၣ်ခိၣ်လီၤလဲၤကွၢ်ဝဲနၤအါ, ထီၣ်တဒုအံၤဒုးထီၣ်မံၤပှၢ်သံတၢ်ကိးလဲၤဝဲထံကစၢ်ကီၢ်ကစၢ်ကဆူၣ်ဝဲသၢ, အတၢ်ထီၣ်တဒုအံၤဒုးဒိၣ်တလၢနၤ မၤတန့ၢ်ဘၣ်, တဘၣ်တပှၢ်န့ၣ် အမဲခံန့ၣ်ခံဘ့ၣ် အမဲခံဘ့ၣ်ဒုး, အဝဲဒုးတၢ်ဂ့ၤတၢ်ဝါလီၤ. မိၤဆိဖးဒိၣ်ဖးကီၢ်ဝါန့ၣ် ပှၤကူဒီးကူတပှၢ်ဒီးတပှၢ် ဘၢၣ်ဒီးဘၢၣ် ပှၤတပျ့ၤ တပျ့ၤတပျ့ၤန့ၣ် အမဲဖဲန့ၣ်ခံဘ့ၣ်န့ၣ် ပှၤမၤဝဲကၢ်ချီနၤ, တုၤလၢအတၢ်ကၢ်န့ၣ် ထဲတၢ်လၢထီၣ်ကၢ်ပှၤ, အမဲန့ၣ်မၤက့ၤနၤဧၢ, နမၤကလီကလးအါအါ နမၤတန့ၢ်က့ၤဘၣ်နၤဧၢ. အဃိန့ၣ် အဝဲမၤဝဲဒၣ်တံာ်တာ်ဖးယံၤဖိညါ, တုၤလၢမၤန့ၣ်ဝံၤန့ၣ် ထီၣ်မံၤဖးတံၢ်တဒုန့ၣ် ပာ်က့ၤဝဲဒ်လီၤ. လီၤကီဝဲဂုၤဂၤနီတမံၤဘၣ်, ဒွးဝဲဒုးအညၣ်ဒုးတမ့ၢ်လၢအံၤကန့ၢ်ဘၣ်. တဘျီန့ၣ် နန့ၢ်ဝဲအမဲဖဲန့ၣ်ခံဘ့ၣ်, ဝံထီၣ်က့ၤဝဲတၢ်ဖံးတၢ်ညၣ်ဃ့ဒၣ်ဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤဟဲက့ၤဝဲတုၤလၢပှၢ်တဘ့ၣ်န့ၣ်အပူၤန့ၣ် မုၢ်ဘၣ်ဒံးဘၣ်တၢ်, ပှၢ်လၢဟဲမံဝဲတဘ့ၣ်န့ၣ် နကနၣ်မုၢ်ဘၣ်န့ၣ် ဟဲက့ၤမံတ့ၢ်ဖဲန့ၣ်တနၤန့ၣ် ပှၢ်လၢ ဖုသးပှၢ်န့ၣ် တၢ်ဟဲစံးဘျုးစံးဖှိၣ်ဒံးဖးန့ၣ်, အတၢ်ဟဲစံးဘျုးစံးဖှိၣ်န့ၣ် ဘၣ်နီတမံၤဘၣ်န့ၣ်, တဘျီန့ၣ် အဝဲမံဝဲတုၤလၢမုၢ်ဝါန့ၣ် ဒီးတုၤလၢမုၢ်ဝါန့ၣ် ဃုအီၣ်ဃုအီက့ၤဝဲဆၣ်ဖိကီၢ်ဖိလၢအဆံးလီၤ တၢ်ဟိတၢ်ဃီတမွဲလၢၤဘၣ် လၢခံမးမး, တဘျီန့ၣ် အဝဲတုၤလၢဂီၤခီန့ၣ် မၤအီၣ်မၤအီတၢ်ဃုအီၣ်ဃုအီတၢ်ဖဲန့ၣ်ဒုး ဒွးဝဲဒုးက့ၤဒုးအီၣ်ကတူၢ်တဘျုးလၢအသီတဘျုးလၢအနွံလၢ်လၢ်နၤ, တဘျီန့ၣ် အဝဲဟဲက့ၤနၤ ဟဲက့ၤ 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 မ့ၢ်တဲလၢဖုၣ်န့ၣ် ဟဲက့ၤမံတ့ၢ်တသီ တၢ်လဲၤလီၤမၢ်ဒုးတၢ်လွံၢ်သီယဲၢ်သီညါ, ဟဲက့ၤဝဲတုၤလၢ အဟံၣ်အဃီအဒူတဝီန့ၣ် နပှၤဒူဖိတဝီဖိဒုး ပှၤသးခုပှၤအီၣ်ဘၣ်ကဒီးတၢ်ဖံးတၢ်ညၣ်လံနၤဧၢ, ပှၤဟဲတလဲအဝဲဒီးဘုဘ့ၣ်ဟုသးနၤဝဲဟ့ၣ်အဝဲန့ၣ်ဂၤပၢၤဂၤပၢၤ မ့မ့ၢ်လၢမုၢ်ဂၤဖးတံၢ်လၢတၢ်လဲၤကွၢ်န့ၣ် အထိၣ်ဟီၣ်ဆီဒုး ပှၤလဲၤဒုးအီၣ်ဝဲဖးန့ၢ်လီၤနၤဧၢ, တဘျီန့ၣ် အကစၢ်ဒုးအီၣ်ဘၣ်က့ၤဝဲဒုး ဒွးဒုးတဂၤပှၤဒုး မ့ၢ်အီၣ်ဒုးတူၢ်တဘျုးလၢအနွံညါ နဘၣ်အိၣ်ဘှံးအိၣ်သါကဒီးတပဲာ်ဆိကမိၣ်ဝဲ, လၢထီၣ်မဲတီၣ်ဖဲန့ၣ်ခံဘ့ၣ်ဒီး ထီၣ်မဲတီၣ်ဝဲတၢ်ခံဘ့ၣ်န့ၣ်, ပာ်ဃာ်လၢထၢၣ်ပူၤဃဲ ဘိၣ်ဘၢဝဲမၤဝဲမူမူနီၤနီၤ, ပာ်လၢအလီၢ်အကျဲကနး, တဘျီန့ၣ် မိၤဆိဖးကီၢ်ဝါန့ၣ် အဝဲအိၣ်ဘှံးအိၣ်သါ ထူပျီက့ၤအကျိဃဲးဃဲးဝံၤန့ၣ်, နအိၣ်ဘှံးအိၣ်သါဒီး အဝဲအိၣ်ကဒီးဝဲဒ်လၢညါပူၤကွံာ်အသိးန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ် ပှၤကနၣ်တၢ်ဖိသ့ၣ်တဖၣ်, မိၤဆိဖးကီၢ်ဝါ အတၢ်လဲၤကျဲ, အကူာ်ခံကူာ်တကူာ်ဒီးကတၢၢ်ဝဲဒၣ်ဖဲလီၤ. ပှၤလၢကနၣ်မ့ၢ်မုာ်ဒီးကိးလါစကြးဟ့ၣ်ဂံၢ်ဘါထီၣ်ဒီးစုမုၢ်ကျၢၤခီၣ်မုၢ်ကျၢၤက့ၤ ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်, လၢတၢ်ဆိၣ်တၢ်ထုမ့ၢ်ပာ်ဒီးဝံသးစူၤလီၤ. ယဂုာ်ကျဲးစၢးလၢအဂ့ၤကတၢၢ်က့ၤလီၤ. အဃိန့ၣ်ဒီးအထံၣ်အမီဒီးတလံၣ်တပျၢ်သ့လီၤ. ဘၣ်သ့ၣ်သ့ၣ်လၢခဲမုၢ်ဆ့ၣ်ဟါခီဒီး ကလီၤလၢဖးဘံၣ်ခိၣ်လီၤ. ပှၤသးသယုၢ်ဘၣ်ဖးဘံၣ်ခိၣ်တဘျုးဂၤလံနၤဧၢ, ပှၤတသးသယုၢ်ဘၣ်ဖးဘံၣ်ခိၣ်ဘၣ်, ပှၤသ့ၣ်နီၣ်လၢဖးလံကျိတဂၤန့ၣ်. အဃိဒီးတမံၤဂ့ၤတမံၤဂ့ၤ ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ ဒီးအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ပှၤလၢဘၣ်သးကနၣ်ဝဲဒၣ် ကၠီသ့ၣ်လၣ်ဘီဒီး ပှၤယဃုကးန့ၢ်သုဒုးဘၣ်နၤ, အဝဲယကၠီဒီး န့ၣ် အဝဲအိၣ်ဝဲလၢန့ၣ်မး ကစၢ်တဲန့ၢ်ယၤတဲဝဲသးတဲဘၣ်လီၤ. အဃိန့ၣ် ဘၣ်ဃးလၢကၠီသ့ၣ်လၣ်ဘီဒီး ကလီၤလီၤ တလိၣ်ဘၣ်ကိၢ်ဘၣ်ဂီၤဘၣ် ဃုဘၣ်လံ, နကစၢ်အိၣ်လီၤ ကၠီသ့ၣ်လၣ်ဘီန့ၣ်. ဒီးမ့မ့ၢ်လၢမုၢ်လၢၢ်ကၢၤဒီး ယဃုတဘၣ်တဝၢ်ဘၣ်နီၤ ဝံသးစူၤလီၤ ဒီပုၢ်ဒီဝဲၢ်သ့ၣ် ပှၤလၢမ့ၢ်ဘၣ်သးကနၣ်မုၢ်လၢၢ်ကၢၤဒီး ဘၣ်ခိးတစဲးကွဲးဖိ မ့ၢ်ယဃုကဘၣ်ဒ်တဲလီၤတံၢ်သုတသ့ဘၣ်. အဃိန့ၣ် တကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. တၢ်ဘျုးမၤန့ၢ်အီၤကဲပူၤဒုၣ်ပူၤဒါကိးဒံကိးဂၤဒဲးန့ၣ်လီၤ. Thank you လီၤနီၤ.